မ့ၢ်တဘၣ်ကဖျုးထုးကီး အဘၣ်အိၣ်ဝဲ တမ့ၢ်လၢဘျီဖျိမုၢ်ဆဲးဝဲဒၣ် ကဝဲလၢဖျိဖုဆဲးထီမး ကဲဒဲး မ့ၢ်န့ၣ်ဝဲ အူအအိၣ်ဖျိကဲဘၣ်အိၣ်ဆံ ကဲဒဲး တဲနဝဲခံအိၣ် မ့ၢ်ဒၣ်ဝဲထုးဝဲဖးတၢ် မ့ၢ်နစံၣ်လဖးထီလဖး ဆၣ်နဝဲခံအိၣ်ဆၣ်န့ၣ် အကီၢ်စံၣ်လဖျိ အကီၢ်ထီလဖျိ အဖုဝံၤဒဲး ကဲထဲလၢဖဲကဲနၤတဒဲးနမ့ၢ်ဖုခွံဆီဆီလီၤ ကဲဒဲး အဝဲကထဲးထးစူၤ သၢ တၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တၢ်မၤန့ၢ်အီၣ်ကဲ တၢ်မၤန့ၢ်အီၣ်ထီၣ် တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထး လၢအဘူးလၢအစ့ကိးဂၤကိးတီၤ တၢ်ဆၢကတီၢ်လၢမုၢ်ဆါတနံၤညါအံၤ တၢ်မုၢ်လၢ်ကွၢ်စိ တၢ်အံးတၢ်ကွၢ် မ့ၢ်လၢ ပနၢ်ပၢၢ်ပတၢ်အိၣ်မူမုၢ်ဆ့ၣ်ဂီၤဟါ တၢ်လၢပအိၣ်မုၢ်ဆ့ၣ်ဂီၤဟါန့ၣ် တၢ်ဆိမိၣ်တၢ်ဆိကမိၣ် တဂၤတဂၤဘၣ်ဘျီ တလီၤဂာ်လၢသး ပနၢ်မ့ၢ်တပၢၢ်တၢ်ဘၣ် ဘၣ်ဘျီတၢ်ဆိမိၣ်တၢ်ဆိကမိၣ် လၢပတၢ်အိၣ်မူမုၢ်ဆ့ၣ်ဂီၤဟါ လဲၤဝဲဒၣ်လၢတမုာ်တခုၣ် မ့ၢ်ဝဲပတနၢ်တပၢၢ်တခီဖျိ ပှၤလၢအနၢ်ပၢၢ်တၢ်ခီဖျိတၢ် နၢ်ပၢၢ်လီၤတၢ်အိၣ်မူမုၢ်ဆ့ၣ်ဂီၤဟါန့ၣ် မ့ၢ်လၢတၢ်မုာ်အိၣ်ဒီးပှၤ ရးထီၣ်အါထီၣ် မ့ၢ်ဝဲပနၢ်ပၢၢ်ပတၢ်အိၣ်မူ အအိၣ်လၢတၢ်မုၢ်လၢ်ကွၢ်စိတမံၤယီၤ ဘၣ်ဘျီတၢ်အိၣ်လၢဒၢလၢလီၢ် အိၣ်လၢစံာ်လၢဃီ တၢ်မုၢ်လၢ်ကွၢ်စိ တလီၤဂာ်လၢသး ပမ့ၢ်ကွၢ်တၢ်လၢအမုာ် ဆိကမိၣ်တၢ်ဘၣ် တၢ်တမုာ်အဂ့ၤဂ့ၤန့ၣ်ဘၣ်ဘျီ ကဲတဂ့ၤတၢ်လၢ အမုာ်စ့ဝဲဒၣ် တမံၤတုၤကၢ်တုၤ မံၤတုၤကၢ်တုၤ တခိၣ်တမံၤန့ၣ် ဖိဒံဖိသၣ်လၢအဒိၣ်ထီၣ် ကဲ နီၢ်စပျိ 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 ဝဲရူၣ် အတၢ်အိၣ်ဝဲဒၣ်ဒီးတၢ်စူးဘၣ် တၢ်စဘၣ်ထံမ့ၢ်ကလဲၣ်ဒီးသးလီ နၢ်ဟူတၢ်ညါလဲၣ်လၢအမုာ်ဒီးစူးဘၣ်သးဘၣ် အသူၣ်အသးန့ၣ်အိၣ်ဒီးတၢ်စူးဘၣ်သးဘၣ် တၢ်သူၣ်လီသးလီ အကဲဒၣ်ဝဲလၢ တၢ်ဟဲန့ၢ်ဒၣ်ဝဲဒ်န့ၣ် ဒိပလီၢ်ဒ်သိးလၢ ပကဲဒ်သိး နီၢ်စပျိဒ် ပကဲဖိသၣ်ဟိဒ် ပသးလီထံတၢ်န့ၣ် မ့ၢ်ဒီးသးလီထံန့ၣ် တုၤလၢပသးပှၢ်ဘျီထံကီၢ်ဂ့ၤဒီး တၢ်လဲၤခါလဲၣ်မ့ၢ်တကဲဘျုးကဲဖှိၣ်တသးလီ အအိၣ်ဒၣ်ဝဲတ တၢ်ဆၢကတီၢ်တဘျီတဘျီတဘျီဒီး ပကိးဆူၣ်ဝဲ လၢပဆံးဒံး ပသးလီတၢ်တမံၤ ပဒိၣ်ထီၣ်ဒီး ပသးလီတၢ်တကး တုၤလၢပသးပှၢ်ဘျီ တၢ်သးလီအိၣ်ဒၣ်ဝဲဒီးတမံၤတမံၤတကးတကး တၢ်လၢပကဲပှၤမံၤပှၤပှၢ် ပသးပှၢ် လီၤဆီဝဲဒၣ်တၢ်ကဲမိၢ်ကဲပၢ် ကဲဖံကဲဖု ပဘၣ်နၢ်ပၢၢ်အီၤ နၢ်ပၢၢ်ဖိသၣ်ဟိ နမ့ၢ်နၢ်ပၢၢ်န့ၣ် တၢ်ကီတၢ်ခဲလၢသူၣ်လၢသးတအိၣ်ဘၣ်. ဘၣ်ဘျီပနၢ်တပၢၢ်ဘၣ်န့ၣ် ကီသူၣ်ကီသး ခိၣ်နူာ်ဆါခိၣ်ပျဲဆါလၢဖိလံၤဃိ ဘၣ်နၢ်ပၢၢ်အီၤ မ့ၢ်မၤနၢ်ပၢၢ်တၢ်လၢနၢ်ပၢၢ်ခါန့ၣ် ပဘၣ်စိာ်ဘၣ်စီဘၣ်တဲဘၣ်ထုကၠူနဲၣ်ကျဲ လဲၤခါလဲၣ်ဂ့ၤ လဲၤခါလဲၣ်တဂ့ၤဘၣ် လဲၤခါလဲၣ်ဂ့ၤဟံး လဲၤခါလဲၣ်ဂ့ၤ ကဂ့ၢ်ပြါဂ့ၢ် အန့ၣ်အကဲလၢပနၢ်ထံၣ်လၢပတၢ်မၤလၢပကဲမိၢ်ကဲပၢ် ကဲသးမံသးပှၢ် ကဲကူဘါစၢ်လၢဘၣ်စိာ်ဘၣ်စီဘၣ်တဲဘၣ်အီၤ မ့ၢ်ကနၣ်ဝဲဒီးဂ့ၤ မ့ၢ်တကနၣ်ဝဲဘၣ်ဒီး မၤတသ့ဘၣ်. အကနၣ်ဝဲတကနၣ်ခါန့ၣ် အိၣ်ဒၣ်ဝဲလၢအီၤတထံၣ်ဒီး မၤတသ့က့ဘၣ်. ပမ့ၢ်နၢ်ပၢၢ်တၢ်ဒ်န့ၣ်န့ၣ် ပတနီၢ်သူၣ်နာ်သးဘၣ်. ဘၣ်ဘျီနၢ်တပၢၢ်ဘၣ်န့ၣ် နကွၢ်တၢ်စူးဘၣ်သးဘၣ်တလီၤဂာ်လၢသးဘၣ်. သးလီတၢ်ရၤအီၤဖဲအဂၤနီၢ်စပျိခါန့ၣ် သးလီတၢ်ကိးမံၤ ဘၣ်ဝံၤမ့ၢ်ယဘျုးတအိၣ်ဘၣ် ကွၢ်လၢအသးအဲၣ်ဒိး မ့ၢ်ယပဘၣ်နၢ်မၤနၢ်ပၢၢ်အီၤ တၢ်အဲၣ်တၢ်ကွံ တၢ်စူးဘၣ်သးဘၣ် အအိၣ်ဝဲရၤကတၢၢ်တုၤဖဲ ဆိလၢ အကဲနီၢ်စပျိခါ အမၤဝဲအသးဒ်န့ၣ် ထမၤဆၣ်ဒၣ်ဝဲ လၢ အခုၣ်ထီၣ် အတၢ်ပကဲပှၤကူပှၤကညီတၢ်ဖိဃံဖိဃာ် အတၢ်မၤအသးဒ်န့ၣ်န့ၣ် အအိၣ်ဝဲဒၣ်လၢတၢ်သ့ၣ်ညါ အအိၣ်ဝဲလၢတၢ်နၢ်ပၢၢ် အိၣ်ဝဲလၢတၢ်ခီဖျိ အမၤလိလီၤသူၣ်မၤလိလီၤသးတမီၢ်လီၤ အနၢ်ပၢၢ်တၢ်တမီၢ်လီၤ သ့ၣ်ညါတၢ်တမီၢ်လီၤ ပှၤလၢအနၢ်ပၢၢ်တၢ်ခီဖျိတၢ်သ့ၣ်ညါတၢ်ဒီး တၢ်စူးဘၣ်သးဘၣ် အကကဲဘျုးကဲဖှိၣ်ဝဲ လဲၤခါလဲၣ်ဂ့ၤသးလီ လဲၤခါလဲၣ် အဘျုးအိၣ်အဘျုးတအိၣ် ပှၤကိးအနီၤဖးတၢ်သးလီစ့ မ်ယဖိဒံဖိသၣ်လၢနီၢ်စပျိခါန့ၣ် တအိၣ်ဒီးတၢ်စိာ်တၢ်စီဘၣ်, တအိၣ်ဒီးတၢ်နၢ်ပၢၢ်တၢ်ခီဖျိဘၣ်, မ့ၢ်ကနၣ်မိၢ်ကနၣ်ပၢ်ကနၣ်ကူဘါအစၢ် တၢ်သိၣ်တၢ်သီဒီး အဆိကမိၣ်ဝဲစ့ၢ် မ်ယၤလၢတၢ်ဆၢကတီၢ်ပူၤက့ၤဝဲဒၣ်လၢ အကနၢ်ပၢၢ်ဝဲတဘျီကဲဘျီကဲ တုၤလၢအညါပှၢ်ဒီးဘျီဒီး သ့ၣ်ညါဝဲဒၣ် တၢ်ဂ့ၤတၢ်တဂ့ၤ တၢ်ဘၣ်တၢ်တဘၣ် အန့ၣ်အကဲဒၣ်ဝဲတၢ်နီၢ်ကီၢ်ဒ်န့ၣ် ဟ့ၣ်လၢပနၢ်ပၢၢ်ပခီဖျိဝဲဒီး မၢလၢပတၢ်အိၣ်မူဒီး တနီဆူၣ်နီဆါရၤလဲၣ်ဘၣ် အန့ၣ်တမံၤနီၤ ဒီးတမံၤဒီး တၢ်လၢပအိၣ်မုာ်ဆ့ၣ်ဂီၤဟါန့ၣ် ပဆူၣ်လီၤဘှံး စးလီၤဘှံး ဆူၣ်ဖှၣ်စးဖှၣ် အကိးဝဲတနီၤ တၢ်လၢပတနၢ်ပၢၢ်တဘၣ် တခီဖျိဘၣ် တၢ်လီၤတူာ်တၢ်လီၤကာ် တၢ်လိာ်ကမံး တၢ်လိာ်ကမၣ် အကဘၣ်အိၣ်ဒီးပှၤ လၢပတၢ်အိၣ်မူမုာ်ဆ့ၣ်ဂီၤဟါ အကိးဝဲဒၣ် တဲဝဲဒၣ် တၢ်ပျၢ်တၢ်ကမၣ်န့ၣ် ကဲတၢ်လၢအဂ့ၤ ကဲတၢ်ဟ့ၣ်လီၤတမံၤ ပပျၢ်ပကဃၢၤတၢ်ကမၣ်ပျၢ်စ့ လၢပကစၢ်မး ပကပျၢ်ပကစၢ်တၢ်ကမၣ်တမီၢ်လီၤ. အါဘျီလၢပလိာ်ကမံးလိာ်ကမၣ် အါဘျီလၢပလီၤတူာ်လီၤကာ် အါဘျီလၢပမၤတၢ်တလၢထီၣ်တပှဲၤထီၣ်ဘၣ် လၢပတၢ်အိၣ်မူလၢအပူၤကွံာ် အါဘျီလၢပမၤဝံၤ ကဲတၢ်လီၤဟီၣ်ကၠါဟီၣ်ဒဲး ကဲတၢ်မဲာ်ဆှးခိၣ်ဖီ အကဘၣ်အိၣ်ဝဲဒၣ် မ့ၢ်ဝဲဒၣ်လၢ ပနၢ်တပၢၢ် ပတခီဖျိ ပသ့ၣ်ညါတတုၤဘၣ် တၢ်လီၤတူာ်တၢ်လီၤကာ်န့ၣ် အိၣ်ဒီးပှၤကိးလၢဂၤ လီၤဆီဝဲဒၣ်ပှၤလၢ ဆူၣ်တိၢ်ထံစးတိၢ်ထံ တပီၢ်ဘၣ် နီၢ်ဝဲဆူၣ်တိၢ်ထံစးတိၢ်ထံမ့ၢ်အိၣ်ရၤန့ၣ် တၢ်လိာ်ကမံးလိာ်ကမၣ် အကစှၤဝဲဒၣ် တၢ်မၤအသးဒ်န့ၣ်န့ၣ် တၢ်လၢပတၢ်အိၣ်မူ တၢ်တဲလၢပဆံးဒံးတုၤလၢပပှၢ် တၢ်တဲလၢအပူၤကွံာ်တုၤလၢတီၢ်ခဲအံၤ ပမ့ၢ်ဆိကမိၣ်က့ၤလၢတၢ်လၢအပူၤကွံာ် တၢ်လၢအလီၤမဲာ်ဆှးအိၣ်ခုထီၣ်က့ၤ တၢ်လၢလီၤတူာ်လီၤကာ် တၢ်လၢလိာ်ကမံးလိာ်ကမၣ်ကိးဝဲဒၣ် ခုထီၣ်ဒီးက့ၤ မ်ယၤတၢ်တမံၤဂ့ၤတကးဂ့ၤလၢအပူၤကွံာ် လၢတကြၢးတဘၣ်တဂ့ၤတဘၣ် တမံၤဂ့ၤတကးဂ့ၤဒီး ပဘၣ် စးပနီၣ် ပဘၣ်ပျၢ်ပကစၢ်တၢ်ကမၣ် တဘၣ်မၤဒီးတၢ်လီၤအုၣ်လီၤစၢၤခန့ၣ်ဘၣ်. ပှၤကညီလၢနၢ်တပၢၢ်တခီဖျိဘၣ် ဘၣ်လၢမၤတၢ်လိာ်ကမံးလိာ်ကမၣ်မံၤမံၤကးကးန့ၣ် ဒ်သိးအမၤလီၤအုၣ်လီၤစၢၤဂ့ၤအကစၢ်န့ၣ် တနၢ်ပၢၢ်တသ့ၣ်ညါတၢ်ပြးဂ့ၤဘၣ်. ဆိကမိၣ်အိၣ်ဝဲဒီးတၢ်လိာ်ကမၣ်ခါန့ၣ် ယလိၣ်မၤလိာ်ကမၣ်တၢ်ခါ တဂ့ၤလၢပျၢ်ကစၢ်တၢ်ကမၣ်ဘၣ်. ဂဲၤဂဲၤဒီးမၤလီၤအုၣ်လီၤစၢၤ မၤဟးဂူာ်ဟးဂီၤဂ့ၤအကစၢ်အိၣ်က့ၤ အန့ၣ်တၢ်ကိးမံၤကိးကးလၢပမၤလိာ်ကမၣ်ဂ့ၤဂ့ၤ မၤဘၣ်ဂ့ၤဂ့ၤ တမံၤဂ့ၤတကးဂ့ၤဒီး တၢ်လၢအဂ့ၤတၢ်လၢအဘၣ် အကဲတၢ်လၢ ဆူၣ်မုာ်သးမုာ် ဆူၣ်ဖှံသးဖှံ ဆူၣ်ကဖှဲသးကဖှီ နီၣ်ဘၣ်ခဲလၢာ် ပူၤသးမုာ် မ်ယၤတၢ်လၢအလီၤအုၣ်လီၤစၢၤ တၢ်လိာ်ကမံးလိာ်ကမၣ် တၢ်လီၤတူာ်လီၤကာ် ပမ့ၢ်နီၣ်ဘၣ် ကဲထီၣ်တၢ်လီၤအုၣ်လီၤစၢၤလၢဆူၣ်လၢသး ဆူၣ်တမုာ်သးတမုာ် အန့ၣ်ပဘၣ်ပြးဂ့ၤ ပျၢ်စ့ ပျၢ်ပကစၢ်တၢ်ကမၣ် ကဲတၢ်မၤလိမၤဒိး ဃီဒီးပတၢ်အိၣ်မူမုၢ်ဆ့ၣ်ဂီၤဟါဒီး ကမုာ်ဝဲဒၣ် ကမုာ်ဝဲ မုာ်မုာ်ခုၣ်ခုၣ်ဝဲ အန့ၣ်တၢ်နၢ်ပၢၢ်တၢ်အိၣ်မူ ဒီတမံၤဒီး သၢမံၤတမံၤ ပဝဲခံမံၤလံ သၢမံၤတမံၤဒီးန့ၣ် တၢ်လၢပ စူၢ်ဘၣ်သးဘၣ်တၢ်တမံၤဂ့ၤတကးဂ့ၤ လီၤဆီဝဲဒၣ်ဒီး ဒ်သိးတဲန့ၣ် နီၢ်စပျိဖိဒံဖိသၣ် အတၢ်စူၢ်ဘၣ်သးဘၣ်အိၣ်ရး အတၢ်ဆိကမိၣ်လၢက ဆိကမိၣ်လၢတၢ်ဆံးတၢ်ကျၢၤတဘိဒံးဘၣ် ပှၤလၢသးဘၣ်ခီ လီၤဆီဝဲဒၣ်လၢတၢ်အဲၣ်တၢ်ကွံ ဘၣ်ဝဲဘျီ ကဲထီၣ်တၢ်စူၢ်ဟးဂီၤသးဟးဂီၤဝဲဒၣ်စ့ၢ် တဲဝဲဒၣ်လၢတၢ်ကတိၤတဲဝဲ အံၤခါန့ၣ် လီၤဆီဝဲဒၣ်လၢဖိဒံဖိသၣ် မ့ၢ်ကနၣ် မ့ၢ်နၢ်ပၢၢ်ခီဖျိဒီး ကဲထီၣ်တၢ်မၤလိမၤဒိး ကဲထီၣ်တၢ်စံၣ်ကီးစံၣ်ညါလၢ အံးဆၢကွၢ်ဆၢလီၤကစၢ် တမ့ၢ်တၢ်အစှၤ အကအိၣ်ဝဲဒၣ် ဒ်သိးပတၢ်တဲ အလၢသနၢ်ပှၢ်ကၢ် မ့မ့ၢ်ဖိဒံဖိသၣ်တီၢ်ခဲအံၤန့ၣ် နၢ်ပၢၢ်ဝဲဒၣ် သနၢ်ပှၢ်ကၢ်ဒ်လဲၣ်ကၢ်လီၤ. တၢ်လၢတၢ်အဲၣ်တၢ်ကွံ အကဘၣ်ဒ်သိးပသးကိးကၢ်န့ၣ် တသ့ကဘၣ် ဘၣ်ဘျီဘျီပသးလီၤ တန့ၢ်ဘၣ် တဘၣ်ဒ်သိးပသးလီၤ တၢ်ပတသးလီၤ ဘၣ်ဘျီ အမၢလၢပန့ၢ်ဘၣ် အကအိၣ်ဝဲဒၣ် တၢ်အိၣ်တၢ်ဆိး တၢ်စူၢ်ဟးဂီၤသးဟးဂီၤ လၢတၢ်တန့ၢ်ဘၣ်ဒ်သိးလၢပသးဘၣ်ဘၣ်. တၢ်တမံၤဂ့ၤကၢ်ဂ့ၤ ပသးဘၣ် ပသးလီၤ ပအဲၣ် ပမ့ၢ်တန့ၢ်ဘၣ်ဘၣ် အကဲတၢ်သးဟးဂီၤ ကဲတၢ်စူၢ်တမုာ်သးတမုာ် စူၢ်ဖှဲး စူၢ်လီၤဖှံသးလီၤဖှၣ် အန့ၣ်အကဲတၢ် တၢ်ကဲဘု လၢတၢ်ဖိဃၢ်ဟီၣ်ခိၣ်ချၢ ကီလးကး လီၤဆီဝဲဒၣ်ပှၤကူပှၤကညီ ကဲဒ်နီၢ်စိပျိဒံး, တၢ်ကိးမံၤကိးကးလၢပ စူၢ်ဘၣ်သးဘၣ်ရၣ် စူၢ်လီၤသးလီၤအါ, ဒ်အါသး ပတဲတၢ်အဲၣ်န့ၣ် အဲၣ်ဒ်ရၣ် သးဟးဂီၤဒ်ရၣ်, တၢ်မံၤဂ့ၤကးဂ့ၤ နတအဲၣ်ဘၣ် နသးဘၣ်ဘၣ် အလီၤကၢကဂ့ၤ လီၤဆှုကဂ့ၤ လီၤမၢ်ကဂ့ၤ နတသးဟးဂီၤ, လဲၤခါလဲၣ်လၢပသးအိၣ်န့ၢ်အီၤန့ၣ် မ့ၢ်လီၤဆှုလီၤပလ့ၤဒီး စူၢ်ဟးဂီၤသးဟးဂီၤရၣ် အကဲဒၣ်ဝဲ กฎธรรมชาติ ဒၣ်ဝဲဒၣ်ဒ်န့ၣ် ဘၣ်မုာ်အီၤတၢ်ဆၢကတီၢ်, တၢ်ဆၢကတီၢ်န့ၣ် အကဲဒၣ်တမံၤလၢ ယိးဂ့ၤယါဂ့ၤ, တၢ်ဆၢကတီၢ်လၢအမုာ်လၢပဆိကမိၣ်တၢ်အီၤ တၢ်ခါန့ၣ် အဘျုးအိၣ် အဘျုးတအိၣ် အသူၣ်အိၣ်အသး လီၤတံၢ်လီၤဆဲး ဒ်လဲၣ်ကလဲၣ် ဘၣ်ဘျီတၢ်ဆၢကတီၢ်, တၢ်ဆၢကတီၢ်န့ၣ် အကဲတၢ်တမံၤလၢမုာ်လၢ ပနၢ်ပၢၢ်လီၤဂ့ၤပကစၢ်, ပှၤလၢအနၢ်ပၢၢ်တၢ်ခီဖျိတၢ်လၢတၢ်ခုထီၣ်လၢ တၢ်နီၢ်ကီၢ်သပှၢ်တၢၢ် လၢတၢ်ခုထီၣ်လၢပတိၢ်နီၣ်လၢတၢ်အိၣ်မူမုၢ်ဆ့ၣ်ဂီၤဟါ, ပမ့ၢ်နၢ်ပၢၢ်မ့ၢ်ခီဖျိန့ၣ် ဒီးမုာ်လၢပ စူၢ်ဟးဂီၤသးဟးဂီၤ အအိၣ်ဝဲဒၣ်စှၤ, မ့ၢ်လၢတၢ်စူၢ်ဟးဂီၤသးဟးဂီၤက အအိၣ်ဒီးပှၤကိးဂၤ, လဲၤခါလဲၣ်လၢ ပဘၣ်သးဝံၤတဘၣ်ဒ်သိး ပတၢ်န့ၢ်ဘၣ်ဘၣ်ဒီး သးဟးဂီၤပကဲတၢ်ဝဲတၢ်နီၢ်ကီၢ်ဒၣ်ဝဲဒ်န့ၣ်, မ်ယၤဒီးပမ့ၢ်နၢ်ပၢၢ်တၢ်ခီဖျိတၢ်တမံၤဂ့ၤတကးဂ့ၤ, မုာ်လၢပ တၢ်အိၣ်မူန့ၣ် အကဲတၢ်အိၣ်မူလၢ အမုာ်အခုၣ်ဝဲဒၣ်စ့ၢ်, အန့ၣ်ကဲတၢ်လၢအလိၣ်ဒိၣ်က့ၤ ပဘၣ်နၢ်ပၢၢ်ခီဖျိလၢတၢ်အိၣ်တၢ်ဆိး လၢပတိၢ်နီၣ်ဘၣ် တၢ်ကိးမံၤကိးကး တနံၤအတီၢ်ပူၤ တလါအတီၢ်ပူၤ တနံၣ်အတီၢ်ပူၤန့ၣ် ပတိၢ်နီၣ်ဘၣ်တၢ်မုာ်တၢ်ခုၣ် မဲာ်နံၤမဲာ်အ့ ပတိၢ်နီၣ်ဘၣ်တၢ်ဟီၣ်ဆံစၢဆံ စူၢ်ဟးဂီၤသးဟးဂီၤ ကအိၣ်ဝဲဒၣ်ဒ်န့ၣ်, အိၣ်လၢပှဲၤဒၣ် ပကဘၣ်နၢ်ပၢၢ်တၢ်နီၢ်ကီၢ်လၢအခုၣ်ထီၣ်တမီၢ်လီၤ, အန့ၣ်ကဲတၢ်လၢအလိၣ်ဒိၣ် အန့ၣ်ဒီတမံၤ, ဆၢမံၤတမံၤဒီး လွံၢ်မံၤဒီတမံၤဒီးန့ၣ် တၢ်လၢတၢ်အိၣ်စကံၢ်တၢ်အိၣ်စ့ၢ်ကီး, တၢ်လၢတၢ်အိၣ်စကံၢ်စ့ၢ်ကီးန့ၣ် ပဘၣ်နၢ်ပၢၢ်လိာ်သး, တၢ်နၢ်ပၢၢ်တၢ်လိာ်သးလၢတၢ်ဆိမိၣ်တၢ်ဆိကမိၣ် တၢ်ပီးတၢ်တဲ တၢ်လၢပအိၣ်မုာ်အိၣ်ခုၣ်မုၢ်ဆ့ၣ်ဂီၤဟါဘၣ်ဘျီ ပအိၣ်စကံၢ်စ့ၢ်ကီးအါဒံအါဂၤအဂီၢ်မီၢ်စ့ၢ်ကီး, ဒီးပအိၣ်စ့ၢ်ကီးလၢစံာ်တစံာ်ဃီဃီတဃီဃီ, ဒၢခိၣ်ဒၢဃၢ လၢလာ်လၢထး, တၢ်ပီးတၢ်တဲ, တၢ်ဖံးတၢ်မၤ ဘၣ်မံဘၣ်ကၢ်ဒီး ဘၣ်လိာ်သး, ဘၣ်မံဘၣ်ကၢ်ဒီးတဘၣ်လိာ်သးဘၣ်, အဘျါစုဘျါခီၣ်ဒီးကအိၣ်တနီၤက့ၤ, ဟ့ၣ်လၢပနၢ်ပၢၢ်, ဒ်သိးတဲန့ၣ် တၢ်စူၢ်ဘၣ်သးဘၣ် တဂၤတဂၤတလီၤဂာ်လိာ်သးက့ၤမး, န့ၢ်ဂၤသးလီၤန့ၢ်ကၢ် န့ၢ်ဂၤကမၤန့ၢ်ကၢ်, ပမ့ၢ်တတဲလိာ်သး မ့ၢ်တဃူလိာ်သးဘၣ်ဒီး ကဲထီၣ်တၢ်အ့ၣ်လိာ်တိလိာ် ကဲထီၣ်တၢ်ကိၢ်တၢ်ဂီၤ အိၣ်တစံာ်ဃီဆိ အိၣ်တစံာ်ဃီ တဃီဃီ, တၢ်သးဘၣ်တလီၤဂာ်လိာ်သး န့ၢ်ဂၤသးလီၤမၤန့ၢ်ကၢ် န့ၢ်ဂၤကဘၣ်သးန့ၢ်ကၢ်, ဘၣ်မံကၢ်အံၤဂၤသးလီၤအံၤကၢ်လၢ လီၤကီလီၤခဲလၢအံၤဂၤ, အံၤဂၤမၤတၢ်အံၤကၢ် ဘၣ်ကီဘၣ်ခဲန့ၢ်ဂၤကအိၣ်ဝဲဒၣ်, လဲၤခါလဲၣ်လၢပ သးဘၣ် မ့ၢ်ကၢ်ဒီး မ့ၢ်ဘၣ်ကိၢ်ဘၣ်ဂီၤ လီၤနးလီၤကျံ ပဒၢခိၣ်ဒၢဃၢ ဒီး ပဘၣ်ဆိကမိၣ်ပကဃၢၤအဂီၢ်က့ၤ, ဒီးအိၣ်မုာ်အိၣ်ခုၣ် အိၣ်ဒၢခိၣ်ဒၢဃၢၤဘူးလိာ်သး, ဒၢဘူးလိာ်သး, ပအဲၣ်ဒိးလၢတၢ်ဆဲးတူၢ်တူၢ်တီၤတီၤ ပှဲၤလၢဖုံဖးဒိၣ် ဒီးဝဲပျၢၢ်ဒီးအဲၣ်ဒိးလၢတၢ်ယံာ် တၢ်တဆဲးတူၢ်တူၢ်တီၤတီၤ ကနၣ်တမုာ်ဘၣ်. ဝဲဒီးပသးဘၣ်ဒီး ပသးအိၣ်န့ၣ်ဒီး ကၠီဃီမုၢ်ကၠးမုၢ်နၤ တူၢ်တူၢ်တီၤတီၤန့ၣ် ဒၢခိၣ်ဒၢဃၢၤဒီးမံဝဲတန့ၢ် ကတဲတၢ်ကတိၤတၢ်ဒီး တနၢ်ဟူနၢ်ပှဲၤတၢ်, အန့ၣ် မ့ၢ်တနၢ်ပၢၢ်လိာ်သးဒ်န့ၣ်က ပအိၣ်တမုာ်အိၣ်တခုၣ်ယဝဲ ဘၣ်ကိၢ်ဘၣ်ဂီၤ ဘၣ်ကီဘၣ်ခဲ ဘၣ်နၢ်ပၢၢ်လိာ်သး, တၢ်ဖံးတၢ်မၤတမံၤဂ့ၤတကးဂ့ၤ လၢပအိၣ်စ့ၢ်ကီးစ့ၢ်ကီး, ဘၣ်မံဘၣ်ကၢ်လၢကကဲထီၣ်တၢ်လီၤကီလီၤခဲ, ဘၣ်မံကၢ်ဘၣ်ပသး တဘၣ်ပကဃၢၤသးဘၣ်ဒီး ပဘၣ်နၢ်ပၢၢ်လိာ်သးက့ၤ, မ့ၢ်တဲလၢယိၤကတဲ ความเกรงใจ, ဘၣ်เกรงใจလိာ်သး, ဘၣ်ယူးယီၣ် ပမ့ၢ်တဲဒၣ် ယူးယီၣ်လိာ်သး ဖးကဲလိာ်သး ဖးကဲလိာ်သး, နၢ်ပၢၢ်လိာ်သးခီဖျိ အန့ၣ်ပအိၣ်မုာ်အိၣ်ခုၣ် အိၣ်စ့ၢ်ကီးအိၣ်စ့ၢ်ကီး, ဘၣ်နီၢ်နီၢ်အိၣ်ဒၢတဖျၢၣ်ဃီလဲၣ်, ครอบครัว ครอบครัวတကးဃီလဲၣ်, အမိၢ်သးလီတၢ်တကး အပၢ်သးလီတကး အဖိသးလီတၢ်တကး ဖံဖုသးလီတၢ်တကး, တၢ်သးလီတမံၤဂ့ၤကးဂ့ၤ, တၢ်ဘၣ်သး တလီၤဂာ်လိာ်သး, ဘၣ်မံဘၣ်ကၢ်ဒီး အံၤဂၤသးလီ အံၤဂၤသးလီမီၤက့ၤ အံၤဂၤဘၣ်သး အံၤဂၤဘၣ်သးမီၤက့ၤ မ့ၢ်ဘၣ်လိာ်သးခဲလၢာ်ခဲဆ့ဒီး ကဂ့ၤညီ, မ့ၢ်ဘၣ်မံဘၣ်ကၢ် အကလီၤဆီလိာ်သး မ့ၢ်ကၢ်ဒီး နသးလီခီဒီး ဂ့ၤ မ့ၢ်ကၢ် ယတသးလီဘၣ် ယတဘၣ်ယသးဘၣ် မ့ၢ်ကၢ်ဒီး နလၢနသးလီခီ ဒီး ยอมလိာ်သးဒ်န့ၣ် เสียสละလိာ်သးဒ်န့ၣ် ကကသ့က ကိးမုၢ်ခုဒီးက့ၤ, အိၣ်လၢတၢ်ပိာ်တၢ်တဲ, အိၣ်လၢတၢ်တဲစကံးတဲစကီး ခီဖျိလၢအသး နၢ်ပၢၢ်လၢအသးဒီး တၢ်အိၣ်မုာ်အိၣ်ခုၣ် အန့ၣ် ဘၣ်ဘျီအိၣ်စံၣ်ဆိဃီ, မ့ၢ်တနၢ်ပၢၢ်လၢသးခီဖျိသးဒီး ကဲတဂ့ၤစံၣ်ကိၢ်စံၣ်ဂီၤ, ဒၢကိၢ်ဒၢဂီၤ, တကဲစံၣ်မုၣ်ကီၢ်ခုၣ် တမ့ၢ်စံၣ်မုၣ်စံၣ်ခုၣ်ဘၣ်. အန့ၣ်ဒီး တၢ်အိၣ်တၢ်ဆိကမိၣ်ဆ့ၣ်ဂီၤဟါ ဒ်ဝဲဒၣ်န့ၣ်န့ၣ် တၢ်လၢ ပှၤကဃၢၤတၢ်ဆိကမိၣ်တၢ်ဆိကမိၣ်, ပှၤဃၢၤတၢ်သူၣ်ဘၣ်သးဘၣ်, ပမ့ၢ်နၢ်ပၢၢ် ဒ်သိးညီ အကဲတၢ်တမံၤက့ၤ လၢပကဖးသး လၢနတၢ်သးလီခါန့ၣ်, နတၢ်သးဘၣ်ခါန့ၣ် မ့ၢ်လၢပကစၢ်န့ၣ် က့ၤနုာ်ဒီးပကဃၢၤန့ၣ် ညီနဂ့ၤဒီးမ့ၢ်လၢပကဃၢၤက့ၤနုာ်ဒီးနၤ, နၢ်ပၢၢ်ပကဃၢၤန့ၣ် ညီနဂ့ၤလၢမ့ၢ်လၢပကဃၢၤနၢ်ပၢၢ်နၤ, အန့ၣ်လၢတၢ်အိၣ်စကံးစကီး အန့ၣ်ဒီးတမံၤဒီး လွံၢ်ကၢ်တကၢ် သဲးကၢ်တကၢ်ဒီးန့ၣ် တၢ်အါဘျီ လၢပတၢ်လီၤတူာ်လီၤကာ် ပတၢ်ဟးဂီၤ တၢ်လၢတၢ်ဆိကမိၣ်ဆိကမိၣ် လၢပတၢ်အိၣ်တၢ်ဆိး လၢပဆိကမိၣ်တၢ်ဂ့ၤ ဆိကမိၣ်တၢ်ဘၣ် ဝံၤဒီး ပတၢ်ဟူးတၢ်ဂဲၤ ဘၣ်ဒီးပတၢ်ဆိကမိၣ် ဒီးကဲထီၣ်ပတၢ်မုာ်မ့ၢ်ဒ်မ့ၢ်အ့အိၣ် ဘျဲၣ်ဘျီလဲၣ်လၢပတၢ်သူၣ်ဘၣ်သးဘၣ် တၢ်ဆိကမိၣ်ဆိကမိၣ်တၢ်သူၣ်ဘၣ်သးဘၣ် လၢပသးဘၣ် မ့ၢ်ဒ်တၢ်လီၤစုလီၤခီၣ်တၢ်ဖံးတၢ်မၤဘၣ်ဘျီ အတလဲၤဒ်သိးလၢပတၢ်ဆိကမိၣ်ဘၣ်. အန့ၣ်ကအိၣ် အကခုထီၣ်ဝဲ ကအိၣ်ဝဲဒ်လဲၣ်ကဒ်လဲၣ်ခီဒီး ဟ့ၣ်လၢပဖးပသးစ့ တၢ်မၤဒီးတၢ်ဆိကမိၣ်ဘၣ်ဘျီ အဘျးလၢ်သးအိၣ်က့ၤ ပဆိကမိၣ်တကးကဲး မၤတကး ပမၤတကးကဲး ပဆိကမိၣ်တကးကဲး အိၣ်ဒီး ဒ်သိးလၢဘၣ်နီၢ်နီၢ်မၤလိတၢ် မၤလိမၤဒိးတၢ် တမံၤတကး လီၤဆီဝဲဒၣ်လၢပမၤလိတၢ်လၢထီၣ်တကဲလၢတၢ် မဟာวิทยาลัย ပริญญาตรี ပริญญาโท ပริญญาเอก သ့ၣ်ညါလၢၤဘၣ်. အဖုထံၣ်ဒီးပရိญญาตรีန့ၣ် สาขา မ့ၢ်ညါလီၤ วิชา ညါလီၤ คณะ ညါလီၤ. ဘၣ်နီၢ်နီၢ်မၤလိတၢ် คณะ ဘၣ်ဃးလၢ สายครู ဧါ တုၤလၢဖျိဒီးသပှၢ်တၢၢ် တန့ၢ်ဘၣ်ဘၣ်ဃးအခိၣ် လဲၤမၤတၢ်ဘၣ်ဃးလၢ เกษตร အိၣ်က့ၤ မၤလိ เกษตร တန့ၢ်မၤ အကဘၣ်အိၣ် အကအိၣ်ဒီးန့ၣ်န့ၣ် အိၣ်ဒီးက့ၤနီၤ အတဘၣ်ဒ်သိးတၢ်မၤလိ မ့ၢ်ယမ့ၢ်ဘၣ်ဒီးတၢ်မၤလိဒီး အလဲၤကျဲလၢက အကဲတၢ်နၢ်ပၢၢ် လဲၤဝဲဒၣ်အဂ့ၤ ဘၣ်ဘျီ ပမၤလိတၢ်တကးကဲး မၤတၢ်သပှၢ်တၢၢ်မၤတကးကဲး ကအိၣ်ဒီးခုထီၣ်ခုလီၤဒီး အန့ၣ်ဘၣ်မံမၢပကးကးန့ၣ် အတၢ်ဖံးတၢ်မၤဒီး အတလိၣ်ဘၣ် အတလိၣ်လၢ ပကဘၣ်ဖျိထီၣ်တၢ်တခါန့ၣ်တခါန့ၣ် အလိၣ်လၢတၢ်လီၤစုလီၤခီၣ် တၢ်လီၤစုလီၤခီၣ်န့ၣ် အလိၣ်ဒိၣ် ပမၤလိတၢ်တခါန့ၣ် မ့ၢ်သပှၢ်တၢၢ် မ့ၢ်ကလၢအံၤခါလၢပကမၤသပှၢ်တၢၢ်န့ၣ် ပမၤစ့က့ၤ ပနၢ်ပၢၢ်က့ၤ ဒီးလဲၤဝဲစ့ လဲၤဝဲစ့ဒီးက့ၤ အမၤသးဒ်န့ၣ် တမ့ၢ်လၢတၢ်အိၣ်မူမုၢ်ဆ့ၣ်ဂီၤဟါ ပအိၣ်မုၢ်ဆ့ၣ်ဂီၤဟါန့ၣ် အကဘၣ်ညါဒ်သိးပတၢ်ဆိကမိၣ် ဘၣ်ဒ်သိးညါပတၢ်မၤလိမၤဒိ ပစ့ၢ်ကီးသ့ၣ်ညါကိးမံၤကိးကးတမ့ၢ်က့ၤဘၣ်. အလဲၤဒၣ်ဝဲ ညါတနံၤညါတီၢ်ပူၤန့ၣ်ဘၣ် ပဆိကမိၣ်တၢ်ဒ်န့ၣ် တမ့ၢ်မၤတၢ်ဒ်န့ၣ် ရၤလီၤရၤလီၤပတၢ်ဒ်န့ၣ်ဒ်န့ၣ် တုၤလၢတၢ်ဆၢကတီၢ်ဟဲသပှၢ်တၢၢ်အလီၢ် အဆီကလဲၤကစၢ်တကးကဲး ဆိကမိၣ်ကလဲၤလၢ တလဲၤတၢ် တၢ်တီန့ၣ် တုၤလၢတၢ်ဆၢကတီၢ်တုၤမုၢ်ဆ့ၣ်ဒီးပှၤတၢၢ်လၢပှၤကွဲးဝဲလဲၤတတီၤကဲး ဆိကမိၣ်က့ၤဆိကမိၣ်လၢဂ့ၤမးကမၢ န့ၣ်လဲၤတကး လဲၤတတီၤကဲး အန့ၣ်ကအိၣ်ဝဲဒၣ် ဒီးကဲး အန့ၣ်န့ၣ်လၢပက တၢ်အိၣ်မူမုၢ်ဆ့ၣ်ဂီၤဟါန့ၣ် ပကီ အဆီကလဲၤဝဲအသး လဲၤဒၣ်ဝဲလၢအကြၢးဘၣ်တၢ်ဘၣ်ဒ်န့ၣ် မ့ၢ်ယပှၤမ့ၢ် ပှၤညီလၢ အဖးသး ပကညီလဲၣ် ဆိကမိၣ်ကတ့ဒ့အိၣ်တအူယီၤ ယဆိကမိၣ်ဒ်န့ၣ် တၢ်နံၤညါ ယကမၤဒ်န့ၣ် ယကမၤဒ်န့ၣ်လီၤ. ယကလဲၤတၢ်တီန့ၣ် ယကလဲၤတၢ်တီန့ၣ်လီၤ. နကကွဲးတၢ်စးလၢကဃၢၤ ယကလဲၤဘၣ် အဘျုးရၣ်တဂ့ၤ ယတလဲၤဘၣ် မၤတၢ်ခါန့ၣ် အိၣ်ဒ်န့ၣ်တနီၤက့ၤ အန့ၣ်ဘၣ်နီၤဒီး ပကီ ဆိဖီၣ်တၢ်ဆၢကတီၢ်ခံ စၢ်ဖီၣ်တၢ်ဆၢကတီၢ်ခံအိၣ်ဒီးက့ၤ ယုၢ်ယုၢ်န့ၣ် ကယုၢ်ယုၢ် လၢသးစ့ အန့ၣ်ဘၣ်မံဘၣ်ကၢ်န့ၣ် နကဆိကမိၣ်တ့ဒ့န့ၣ် အဂ့ၤတကးက့ၤ အအၢဒီးတကးက့ၤ ဘၣ်လၢတၢ်ဆၢကတီၢ် အဒၢးဒီးအဂ့ၤတကးက့ၤ ဘၣ်မံဘၣ်ကၢ် ပတမ့ၢ်လၢပကမၤဖီၣ်ညီတၢ်ဆၢတ့ၢ်လၣ် ဘၣ်ဘျီတၢ်ဆၢတ့ၢ်လၣ်န့ၣ် အကျိၤလၢအဂ့ၤအိၣ်ဒီးက့ၤ အကျိၤလၢအအၢအိၣ်ဒီးက့ၤန့ၣ် အန့ၣ်ပဘၣ်ဆိကမိၣ်လၢအကြၢးဘၣ်တၢ်ဘၣ်ခါန့ၣ်လီၤ. လဲၤခါလဲၣ်လၢအကြၢးဘၣ်တၢ်ဘၣ် ပဆိကမိၣ်တၢ်ဒ်န့ၣ် တုၤလၢတၢ်ဆၢကတီၢ်သပှၢ်တၢၢ်လၢတၢ်ဂ့ၤမၤတကးကဲး ဂ့ၤမၤတကး မၤလၢအံၤခါလၢအဘျုးအိၣ်က့ၤခီမုၢ် လၢထီၣ်ပှဲၤထီၣ်ရၣ်ခီမုၢ် ပဆိကမိၣ်ခါန့ၣ် အန့ၣ်ခါဒီးပပြၤက့ၤအစ့ အံၤခါန့ၣ် ပကမၤလၢဒ်အံၤကၢ်န့ၣ် တဲပမုၢ်မၤဒ်အံၤကၢ်ဝဲ ပှၤဆိကမိၣ်ဆိကမိၣ်ဆိကမိၣ်ကစၢ်အီၤ အလီၢ်ဘၣ် အဘျုးစှၤခီဒီး မၤယခါဘျုးအါဒီး မၤယခါကဆံးကကျၢၤခီဒီး ယခါ အန့ၣ် ဘၣ်နီၤဖးစ့ၢ် မ့ၢ်နီၤဖးဒီး မၤ လၢလဲၤခါလၢအကဲဘျုးရၣ်ဒီးမၤ လၢအဘျုးခါဆိ အန့ၣ်စ့ၢ်ကီး အန့ၣ်တၢ်အိၣ်မူပစၢၤခါန့ၣ် တဘၣ်ဖးနသး ဆၢမုၢ်တ့ၢ်ဒ့ မၤဒ်န့ၣ်ဒ်န့ၣ်န့ၣ် ဘၣ်ဘျီန့ၣ် တၢ်ဟးဆူအသးစ့ၢ် အန့ၣ်ဒီး မၢလၢတၢ်အိၣ်မုာ်အိၣ်ခုၣ်ဒီး ပအိၣ်မုာ်ခုၣ်မုၢ်ဆ့ၣ်ဂီၤဟါဒီးတမံၤဒီး ဃုမံၤတမံၤဒီးန့ၣ် တၢ်အါဘျီလၢပမၤတၢ် ပနၢ်တပၢၢ်တၢ်ဘၣ်. ပမၤတၢ်ပနၢ်တပၢၢ်တၢ်အိၣ်ကီး ပမၢပမၤမး အဂ့ၤအတဂ့ၤအဒ် တသ့ၣ်ညါဘၣ် ကွၢ်လၢပမၢပမၤန့ၣ် ဒ်သိးပဒိးပလီၢ် ဒ်သိးပနီၢ်ဖိသၣ်မး ပနီၢ်ဖိသၣ်န့ၣ် ကအိၣ်ဝဲဒၣ် မ့ၢ်ဒ်တုၤလၢပဒိၣ်ထီၣ်န့ၣ် ပကဘၣ်နၢ်ပၢၢ်က့ၤတၢ်မၤ အဂ့ၤတဲန့ၣ်ဘၣ်နၢ်ပၢၢ်လီၤ. သ့ၣ်ညါခီၣ်ထံးခီၣ်လိသ့ၣ်ညါ တၢ်လၢနကလီၤစုလီၤခီၣ် နကမၤတၢ်မံၤဂ့ၤန့ၣ် ကစၢ်ဂ့ၤန့ၣ် ပဖိသၣ်ဒ်ပမိၢ်မၢမၤတၢ် ပပၢ်မၢပမၤတၢ်မံၤဂ့ၤဘၣ်ဘျီ ပနၢ်တပၢၢ် ပတစိၤစၢ်လၢ တဖးသးလၢ အကကဲဘျုးအကဲဖှိၣ် ဘၣ်ကိၢ်ဘၣ်ဂီၤသ့ၣ်ညါတၢ် ကွၢ်လၢပမၤ ပမၢ မိၢ်မၢမၤ ပၢ်မၢမၤဒီးမၤ မ့ၢ်ဒ်လၢတၢ်ကဲမိၢ်ကဲပၢ်န့ၣ် အမၢပမၤတၢ်န့ၣ် ခီပညီ တမ့ၢ်လၢတၢ်လီၤအုးလီၤစၢၤဘၣ် အကဲတၢ်လၢအဂ့ၤလီၤ အမၢပမၤ တၢ်လၢအဘၣ်လီၤ အတကဲတၢ်လီၤအုးလီၤစၢၤဘၣ် အန့ၣ်လၢတၢ်လၢမိၢ်လၢပၢ်မး မ့ၢ်ဒ်လၢ ပမ့ၢ်ဒိၣ်ထီၣ် ပမ့ၢ်မၤတၢ်စ့ဒီးအါထီၣ် ဘၣ်ဘျီပှၤလၢကဃၢၤဘၣ်ဘျီမၢပမၤတၢ်မး အန့ၣ်ပဘၣ်ဆိကမိၣ်ဒီးတထံၣ်က့ မၢပမၤတၢ်တမံၤဂ့ၤကစၢ်ဂ့ၤမ့ၢ် အဂ့ၤဧါတဂ့ၤဧါ တခဲန့ၣ် လီၤဆီဝဲဒၣ်လၢမုၢ်ဘီကၠီပၤတခဲန့ၣ် တၢ်ကူၣ်တၢ်လီၤရၣ် ကူၣ်တၢ်လီၤတၢ် မၢနမၤတၢ်န့ၣ်မံန့ၣ်ကၢ် မ့မ့ၢ်တဆိကမိၣ် မ့ၢ်တကယၤဘၣ် မ့ၢ်တဃုခီၣ်ထံးခီၣ်လိၤဘၣ်ဘျီ လီၤအုးလီၤစၢၤဝဲပှၤ ညီကျါကီး အန့ၣ်ဒီး အကအိၣ်ဝဲဒၣ်ညီ ဘၣ်ဘျီပမၤတၢ်လၢပကစၢ်ဒၣ်ဝဲ မၤဝံၤဒီး ဘၣ်ကီဘၣ်ခဲက့ၤကစၢ် မ့ၢ်ဝဲဒၣ်ပတဆိကမိၣ်တၢ် ပတကယၤတၢ် ပနၢ်ဟူတၢ် ပတိၢ်နီၣ်တၢ် တမံၤဂ့ၤတကၢ်ဂ့ၤ ဆိကမိၣ်ကယၤအီၤခီဆ့မး အမ့ၢ်ဧါ တမ့ၢ်ဧါ ဂ့ၤဧါ တဂ့ၤဧါ ဘျုးအဖှိၣ်လၢမီၢ်လီၤ လၢသုလၢပကမၤ တမ့ၢ်ပမၢမၤဒ်လဲၣ် မၤကီၢ်စၢ် မၤကီး ကဲထီၣ်တၢ်ကိၢ်တၢ်ဂီၤလၢတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါဒီးက့ၤ ဘၣ်ဘျီတၢ်တဂ့ၤဘၣ်သ့ၣ်ညါအံၤ ပမၢပမၤ မ့ၢ်ကမၤန့ၢ်ဆူၣ်မးဒီးကွၢ်တဘျီ တၢ်တဂ့ၤဘၣ် ပမၢပမၤ မၤလဲၣ်မၤကၤတၢ်မူၤတၢ်ကွဲ သ့ၣ်ညါအီၤတဂ့ၤဘၣ် မၤဒီးကွၢ်တဘျီန့ၣ် တဘျီကဲထီၣ်ခံဘျီ ကဲထီၣ်က့ၤတၢ်အၢတၢ်သီ မီၢ်ထူဧါ တၢ်မူၤတၢ်ကွဲ ပသ့ၣ်ညါလၢတဂ့ၤဘၣ် မၤဒီးကွၢ် အီၣ်ဒီးကွၢ်တဘျီ အီဒီးကွၢ်တဘျီ သွံဒီးကွၢ်တဘျီ တၢ်လၢတဂ့ၤဘၣ်န့ၣ် တဂ့ၤသုးဒီးခီၣ်ထံးဘၣ် သုးဒီးခီၣ်ထံးန့ၣ် ဘၣ်ဘျီ တမ့ၢ်အကဲတၢ်တဘျီဘၣ် မၤသးဒ်န့ၣ် လၢတၢ်အိၣ်တၢ်ဆိးလၢကမုာ်ကခုၣ်န့ၣ် တၢ်လၢအတဂ့ၤဘၣ် ပမ့ၢ်သ့ၣ်ညါန့ၣ် တလိၣ်လၢနကဘၣ်လီၤစုလီၤခီၣ်မး တၢ်လၢ ပသ့ၣ်ညါလံ ပခီဖျိလံ ဘၣ်မ့ၢ်မ့ၢ်တဘၣ်လီၤစုလီၤခီၣ်ဒီးဆီဆီ ပသ့ၣ်ညါ မ့ၢ်တၢ်လၢတၢ်ဂ့ၤဘၣ်တၢ်ဘၣ် တၢ်လၢအကဲဘျုးကဲဖှိၣ်ဘၣ်ဘၣ် ပမ့ၢ်သ့ၣ်ညါ ပမ့ၢ်တလီၤစုလီၤခီၣ်ဒ်သိးတၢ်ဂ့ၤန့ၣ်မး တၢ်ဘၣ်မး တၢ်ဖံးတၢ်မၤန့ၣ် နမ့ၢ်သ့ၣ်ညါစ့ၢ်ကီး သ့ၣ်ညါနီၤ သ့ၣ်ညါမၤသးဒ်န့ၣ် နမ့ၢ်တလီၤစုလီၤခီၣ်ဘၣ် တလီၤတံၢ်ဘၣ် နမ့ၢ်လီၤစုလီၤခီၣ်မၤသပှၢ်တၢၢ်န့ၣ် အလီၤတံၢ်ဂ့ၤဝဲဒၣ် ဒ်သိးတၢ်သိၣ်တၢ်သီ တၢ်ပဖုပฏิบัติธรรม မ့ၢ်သ့ၣ်ညါ ဆ့ၣ်နီၤမၤဒ်န့ၣ် ပฏิบัติธรรมဒ်န့ၣ် နမ့ၢ်ထံသဒံး ပကိးထံသဒံး ပရိယတ် ဒီးနမ့ၢ်လီၤစုလီၤခီၣ်သပှၢ်တၢၢ်လီၤ ပฏิบัติသပှၢ်တၢၢ်လီၤ ဘၣ်မံၤဘၣ်ကၢ် တဒ်သိးလၢတၢ်ဆိကမိၣ်ဘၣ်အိၣ်က့ၤ အန့ၣ် တၢ်လီၤစုလီၤခီၣ်န့ၣ် ကဲတၢ်လၢအလိၣ်ဒိၣ် လဲၤခးလၢ ဆိကမိၣ်လၢအဂ့ၤ ဒီး လီၤစုလီၤခီၣ် ပฏิบัติလၢအဂ့ၤလၢအဘၣ် ဒီးကဲထီၣ်တၢ်မုာ်တၢ်ခုၣ် လၢတၢ်အိၣ်တၢ်ဆိးဒီး တမံၤဒီးက့ၤ အန့ၣ်ဃုမံၤဃုကၢ် နွံကၢ်တကၢ်ဒီးန့ၣ် တၢ်လၢကဲမိၢ်ကဲပၢ် ကွၢ်ဖိကွၢ်လံၤ လုၢ်ဖိလုၢ်လံၤ စိာ်ဖိစိာ်လံၤ ပကဘၣ်ကွၢ်လီၤပကစၢ်ယွၤ တၢ်လၢစိာ်ဖိစိာ်လံၤန့ၣ် ပကဲဒံၣ်ကဲဒီးအံၤပှၤတမီၢ်လီၤ. ပကဲခူဘါကၢ် ပဘၣ်ကွၢ်လီၤပသးတမီၢ် တုၤလၢပကတိၤ တုၤလၢပကတဲ တုၤလၢပကစိာ်ကစီ ပကဘၣ်သ့ၣ်ညါ ပကဘၣ်ကွၢ်လီၤပသး ပကဲဒံၣ်ကဲဒီးဂ့ၤလၢတဂ့ၤဒံး အန့ၣ်တဲဝဲဒၣ်ဒ် တဲဝဲဒၣ် ပကဲယၤဒံၣ်အဒီးဂ့ၤတမီၢ်လံလီၤ. ဘၣ်ဘျီပ တကဲဒံၣ်ကဲဒီးအံၤဖိလံၤဘၣ် ဖိလံၤဒီးဟးနၢ်စံၣ်နၢ်ကၠိ မၤနၢ်စံၣ်နၢ်ကၠိ သုးကဲသုးဝၣ် ဘၣ်ဘျီန့ၣ် အိၣ်လၢ တၢ်ကဲမိၢ်ကဲပၢ်က့ၤ ဘၣ်ဘျီပထံၣ်ပဖိပကၢ်ဃၢအဖိအလံၤ နၢ်စံးနၢ်ကၠီ ညိးက့ၤနၤက့ၤ ဘၣ်ဘျီန့ၣ် အမိၢ်အပၢ် တစိၢ်တစီၤ တၢ်လၢကဲမိၢ်ကဲပၢ်န့ၣ် တစိၢ်စီၤမၢလၢဖိလံၤကဲပှၤအၢပှၤသီနီတဂၤဘၣ်. မ်ယဘၣ်ဘျီန့ၣ် အအိၣ်လၢတၢ်ခိၣ်တၢ်ဃၢၤဒီးတမံၤဒီးက့ၤ ပှၤကိး สิ่งแวดล้อม လၢတိၢ်နီၣ်အဂုၢ်မီၢ်အစုကိး မ်ယဒီး အန့ၣ်ခါန့ၣ်ဒီး အကဲတၢ်လၢတၢ်ပျီပူၤ တၢ်ကၠီစု အဘူးတုာ်ဒီးပှဲၤဒၣ်ဒၣ်ဝဲအံၤလီၤ. ပကစိာ်စီၤဖိလံၤ ပကဲခူဘါယၤ ပစိာ်စီၤလူၢ်ဆံးလူၢ်ဟးဂ့ၤဂ့ၤ ပကဘၣ်ကဲဒံးကဲဒိးလၢအဂ့ၤဒီးက့ၤ ပမ့ၢ်မၤတၢ်တဂ့ၤဘၣ် ပကမၢလၢပကဃၢၤဂ့ၤ တမ့ၢ်တၢ်ညီဒံးဘၣ်. ပမ့ၢ်မၤလၢအဂ့ၤ ဒီးပတဲဘၣ်ပှၤ ထုးစုနဲၣ်ကျဲပှၤ စိာ်စီၤပှၤဒီး အကဲတၢ်လၢတၢ်ဆံၣ်တၢ်ကျၢၤမး ဒီးပမၤဖီၣ်ဝဲအခံဒီးဂ့ၤဒၣ်ဝဲက့ၤ အသးစူၤတုၤလီၤ သးတုၤလီၤန့ၣ် ဆွဲန့ၣ် အဟးတလိၤမး တလိၤမး က့ၤမုၢ်က့ၤကိၣ် က့ၤမုၢ်က့ၤကိၣ် မုၢ်တနံၤစိာ်အဖိတဲဒၣ် ဟးလိၤလိၤန့ၣ် မုၢ်အဖိဟးလိၤ မ်ယကစၢ်ဟးက့ၤပကက့ၤကိၣ်က့ၤ နဟးက့ၤကိၣ် နစိာ်နဖိ နမၢလၢဖိသၣ်ဟိ လဲၤလၢအလိၤ အလိၤဝဲတသ့က့ၤအဖီ နဟးက့ၤကိၣ် ဟးက့ၤကိၣ်ဝဲဖီၣ်နခံန့ၣ် မ်ယအါနီၢ်မိၢ်ဂ့ၤပၢ်ဂ့ၤဖိတဂ့ၤအခါန့ၣ် ပဘၣ်နၢ်ပၢၢ်ဒီးတထံၣ်ဒီးက့ၤ မ်ယဒီး နၢ်ထံၣ်တၢ်လၢနီၢ်ကီၢ်ဒီး ပမၤလၢအဂ့ၤကတၢၢ်ထူၣ် မၤလၢအဂ့ၤကတၢၢ်ထူၣ် ဘၣ်ကတၢၢ်ထူၣ် မ်ယတမ့ၢ်တလၢထီၣ်တပှဲၤဒီး အန့ၣ်ခါန့ၣ်အိၣ်ဒီးတစိၢ်နုၤ မ်ယဒီးပမၤလၢအဂ့ၤကတၢၢ်ထူၣ် နၢ်ပၢၢ်ခီဖျိ အန့ၣ်ကဲဒံးကဲဒိး တၢ်ဒိန့ၣ် ဂ့ၤကတၢၢ်ထူၣ် တၢ်စိာ်တၢ်စီၤဂ့ၤကလံ တၢ်ကဲဒံးကဲဒိးန့ၣ် ဘၣ်ဘျီတလိၣ်စိာ်ဘၣ် တဘၣ်တဲတဘၣ်ဖံးဘၣ်မၤနီတမံၤ ခဲကဲယၤဒံးအဒိကလီလီၤ ကဲတၢ်လၢအဂ့ၤကျါ ဂ့ၤနဂ့ၤတၢ်စိာ်တၢ်စီၤဒီးဆီၣ်ဆီၣ် တကးဃီကးတကးန့ၣ် တၢ်လၢတၢ်နာ်လၢပတိၢ်နီၣ်မုၢ်ဆ့ၣ်ကီးဟါန့ၣ် ပကွၢ် ความเป็นมนุษย์ ความเป็นคน တၢ်ကဲပှၤကူပှၤကညီအံၤန့ၣ် တၢ်လၢတၢ်နာ်ခါန့ၣ်န့ၣ် ပတိၢ်နီၣ်ဘၣ်ကိးဂၤ တိၢ်နီၣ်ဘၣ်ထီဘိ ဒီးအိၣ်ဒီးပှၤတၢ်နီၢ်ကီၢ် တၢ်ဘူၣ်ခိၣ်တၢ်ဘါခိၣ် ကစၢ်ထူကစၢ်ယွၤ ပှၤလၢမဲာ်ပၢၢ်စးဖျိတၢ် သ့ၣ်ညါဝဲဒၣ် ခီဖျိဝဲဒၣ်ဒီး ဖးလီၤတဲဖးလီၤလံ တၢ်နာ်န့ၣ် အကဲတၢ်နီၢ်ကီၢ်လၢအိၣ်ဒီးပှၤ တၢ်တဲလၢပခုထီၣ် ပကမၤဒ်လဲၣ်ကလီၤ လၢမၢတၢ်နာ်စှၤဂ့ၤ မ့ၢ်ဝဲတၢ်မုာ်ကအါထီၣ် တၢ်နာ်န့ၣ် အါကတၢၢ်ထူၣ်န့ၣ် အခုထီၣ်ဒံးလီၤ. တၢ်နာ်လၢအါကတၢၢ်န့ၣ် အခုထီၣ်လၢပတနၢ်ပၢၢ်တၢ်နီၢ်ကီၢ်ဘၣ်. ပမ့ၢ်နၢ်ပၢၢ်တၢ်နီၢ်ကီၢ်န့ၣ် တၢ်နာ်န့ၣ် အိၣ်ဒီးပှၤန့ၣ် တရးလၢ ပကိး လၢတၢ်နီၢ်ကီၢ်မ့ၢ်ဝဲဒၣ် ธรรมชาติ လၢတၢ်အခုထီၣ်တမ့ၢ်ဒၣ် ความจริงของธรรมชาติ ဒ်သိး တၢ်နာ်လၢပတၢ်အိၣ်မူမုၢ်ဆ့ၣ်ကီးဟါ တၢ်အိၣ်မူမုၢ်ဆ့ၣ်ကီးဟါန့ၣ် အကဲတၢ်ခုထီၣ် လၢအကဲတၢ်နီၢ်ကီၢ်သ့ၣ်တဖၣ်တုၤ လၢအခုထီၣ် တၢ်ပှၢ် တၢ်ဆါ တၢ်သံ အကဲတၢ်နီၢ်ကီၢ် ဒီးတဘၣ်နာ်ဒီးအီၤဘၣ်. နတၢ်တလၢထီၣ်တပှဲၤထီၣ်ဘၣ် ဘၣ်မံဘၣ်စၢ် အခုထီၣ်အအိၣ်မ့ၢ်ဝဲဒၣ်ပှဲၤ ပတဃုန့ၢ်ဃာ်န့ၢ်တဖံးတမၤဘၣ်. တၢ်ကီတၢ်ခဲအိၣ် မ့ၢ်ဝဲဒၣ် ပတမၤတၢ်ဂ့ၤမၤတၢ်ဘၣ်ဘၣ်. အန့ၣ်တၢ် ပမၤတၢ်ဂ့ၤ ပသူၣ်မုာ်သးမုာ် မၤတၢ်အၢသူၣ်ကိၢ်သးကိၢ် အကဲဒၣ်ဝဲကိၢ် ธรรมชาติ ဒၣ်ဝဲဒ်န့ၣ် အန့ၣ်ဟ့ၣ်လၢနၢ်ပၢၢ်တၢ်ဖိဃၢ်ဟီၣ်ခိၣ်ချၢပခုထီၣ် ပမ့ၢ်နၢ်ပၢၢ်တၢ်နီၢ်ကီၢ် ဒ်ရးန့ၣ် ပတၢ်နာ်ဒ်စှၤ လီၤဆီလဲၣ်လၢတၢ်နာ်သူၣ်နာ်သး လၢသူၣ်လၢသးဘၣ်ခီန့ၣ် လၢသူၣ်လၢသးန့ၣ် ပမ့ၢ်နၢ်ပၢၢ်ခီဖျိတၢ်နီၢ်ကီၢ်န့ၣ် အတပီၢ်နါလဲၣ်ဘၣ်. မုၢ်ခုၣ်ဝဲဒၣ် ပတၢ်အိၣ်မူလၢတကၠိတကၠိပှၤ တကးခွံကးတကးန့ၣ် တၢ်လၢပအိၣ်စကံးအိၣ်စကီဒီးန့ၣ် ပမ့ၢ်အိၣ်စကီဒီးပှၤလၢတနၢ်ပၢၢ်ပှၤဘၣ်န့ၣ် အကဲတၢ်နာ်တမံၤဒီးယံၤ မ့ၢ်တၢ်အိၣ်စကီလၢပှၤလၢတခီတဘျီ ဒ်သိးကမီၤစကီပလဲၤထံၣ်ပှၤညီ ပှၤဂၤတဘၣ်ပသးဝဲ ပှၤဂၤတိၤတၢ်တဘၣ်နၢ်ဝဲ ပစံးစ့မး စံးစ့ မ့ၢ်တၢ်ပမ့ၢ်အိၣ်ဒ်သိးအကဲပမိၢ်ဒၣ်ဝဲ ပပၢ်ဒၣ်ဝဲ ပပုၢ်ဒၣ်ဝဲ ပဝဲၢ်ဒၣ်ဝဲ ပဖိဒၣ်ဝဲ မ့ၢ်တိၤဒိၣ်လီၤသး မ့ၢ်တနၢ်ပၢၢ်လီၤသးခါန့ၣ် စံးဒီးစံးဒ်စ့ တပဖိဒၣ်ဝဲ ပဘၣ်ကီ ဘၣ်ဃုကျဲဃုပူၤ ဘၣ်နီၢ်နီၢ် အ့ၣ်ဂံၢ်ဒၣ် ယမိၢ်န့ၣ် အ့ၣ်ဂံၢ်တၢ်ဆူၣ် ယပၢ်န့ၣ် အ့ၣ်ဂံၢ်တၢ်ဆူၣ် အိၣ်ဖဲတၢ်ဆူၣ် တဘၣ်ယသးနီတကဲး စံးဒီးစံးဒ်စ့ အိၣ်ဖဲဒီးမၤအၢဒီးမၤအၢဒ်စ့ မ့ၢ်ဝဲဒၣ် မိၢ်ဒၣ်ဝဲ ပၢ်ဒၣ်ဝဲ ပဖိခွါဒၣ်ဝဲ ပဖိမုၣ်ဒၣ်ဝဲ အန့ၣ်တၢ်အိၣ်မူမ့ၢ်ယၤမၢလၢ အါဒၢး အါခီၣ်ပကိးမၤသးဒ်န့ၣ် မ့ၢ်မၤသးဒ်န့ၣ်ဘျီန့ၣ် ความทุกข์ ခုထီၣ်လံအီၤ တၢ်နာ်အိၣ်ခုထီၣ်လံ တၢ်နာ်လၢတၢ်ဃၢၤန့ၣ် နစံးပူၤ တၢ်နာ်လၢနဒၢနလီၢ်န့ၣ် အကဲတၢ်နာ်စူၢ်နာ်သး တၢ် ความทุกข์ မုၢ်နီၤ တၢ်မ့ၢ်မၤသးန့ၣ် မ့ၢ်ဘၣ်နၢ်ပၢၢ်ဒ်လီၤ. ဟ့ၣ်လၢတဂၤတဂၤန့ၣ် နၢ်ပၢၢ်လိာ်သး, ဘၣ်ဘျီပမၤတ့ၢ်ပသးမး, ပဒွဲဘၣ်တ့ၢ်သးန့ၣ်, ပှၤကညီဘၣ်နီၢ်နီၢ်ဒွဲဘၣ်တ့ၢ်သးန့ၣ်, အပၢ်ဒီးဒွဲဘၣ်တ့ၢ်ကစၢ်သးလီၤ. မိၢ်ဒီးဒွဲဘၣ်တ့ၢ်ကစၢ်သးလီၤ, ဖိဒီးဒွဲဘၣ်တ့ၢ်ကစၢ်သးလီၤ, တနၢ်ပၢၢ်လိာ်သးဘၣ်. ဘၣ်ဘျီပသးဘၣ်တၢ်ဒ်အံၤ ပသးလီၤဒ်အံၤ, ပမိၢ်ဒီးသးဘၣ်ဝဲ, ပပၢ်ဒီးသးဘၣ်ဝဲ, ပသးဘၣ်ဒ်ပဖိဒီးသးဘၣ်ဝဲဒၣ်. အမ့မ့ၢ်နၢ်ပၢၢ်လၢပကဃၢၤန့ၣ် အလိၣ်ဒိၣ်ဝဲလၢပမၤနၢ်ပၢၢ်ပကဃၢၤန့ၣ် အလိၣ်ဒိၣ်တုၤ ပကစၢ်န့ၣ် ပသ့ၣ်ညါလီၤပသး နၢ်ပၢၢ်ပကဃၢၤ, เอาใจเขามาใส่ใจเรา, မၤပကဃၢၤအသးတ့ၢ်လီၤပကစၢ်အသး, ထုးန့ၣ်ပကစၢ်အသးတ့ၢ်လီၤဒီးပကဃၢၤအသး, အန့ၣ်န့ၣ်ဝဲ ပှၤလၢအိၣ်မုာ်အိၣ်ခုၣ်လၢဒၢလၢလီၢ်လၢဇံၣ်လၢဃီ တၢ်အိၣ်စကံၢ်စကီးမုာ်န့ၣ် ခီပညီ အနၢ်ပၢၢ်လိာ်သး, မ့ၢ်နၢ်ပၢၢ်လိာ်သးန့ၣ် တၢ်မုာ်တၢ်ခုၣ်အိၣ်, မ့ၢ်တနၢ်ပၢၢ်လိာ်သးဒီး တၢ်နးဒ်န့ၣ် အိၣ်ကအိၣ်ခုၣ်ထီၣ်ခုၣ်လီၤ. အန့ၣ် ပမ့ၢ်နၢ်ပၢၢ်လိာ်သး အိၣ်ဒီးတၢ်သိၣ်တၢ်သီ တၢ်စ့ၢ်ကီးစ့ၢ်ညါန့ၣ် ကဲထီၣ်တၢ်မုာ်တၢ်ခုၣ်, မ့ၢ်န့ၣ်လၢတၢ်အိၣ်စကံၢ်စကီးလၢဒၢလၢလီၢ် ကလဲၤထီၣ်လဲၤထီၣ်လဲၤထီၣ် တၢ်တဲလၢဒၢလၢလီၢ်မ့ၢ်မုာ်ဘျီန့ၣ် အိၣ်ဖျဲၣ်ဒီးမုာ်လီၤ. လၢဇံၣ်လၢဃီဒီးဒ်မုာ်ဒီး အိၣ်ဇံၣ်ဆိဃီဒ်န့ၣ်ကဲ နအိၣ်တဇံၣ်ဃီ သးလီတၢ် နီၢ်ကီၢ်လၢတၢ်သးလီတဂၤတဂၤတလီၤဂာ်လၢသး မ့ၢ်ဘၣ်မံကၢ်လၢ မ့ၢ်တဘၣ်လိာ်သးဒီး ပကဘၣ်ဒ်သိးတဲန့ၣ် ဘၣ်ယီၤမလၢကီၢ်သးတနီၤက့ နၢ်ပၢၢ်လိာ်သး, မ့ၢ်နၢ်ပၢၢ်လိာ်သးန့ၣ် တၢ်မုာ်တၢ်ခုၣ်အိၣ် ဒီးပှၤကီၢ်မနံၤဂီၤဟါလီၤနီၢ်မး. တၢ်မံတဆံ လၢတၢ်အိၣ်တၢ်ဆိးလၢပအိၣ်မုာ်ဆ့ၣ်ပဂီၤဟါ တၢ်ဆၢကတီၢ်ဘၣ်ဘျီဘျီန့ၣ် ပသးလီမုၢ်ကၠၢ်မံလဲၣ်, ဘၣ်ဘျီပသးလီတၢ်လၢဒ်အံၤကၠၢ် အကဟးဂီၤတၢ်လၢဒ်အံၤကၠၢ် ကအိၣ်ဒီးက့ၤအီၤ, မ့ၢ်ကၠၢ်ပဘၣ်ဆိကမိၣ်ဘၣ် လဲၤခါလဲၣ်လၢအဘျုးရၣ်ကတၢၢ်တုၤ, လဲၤခါလၢအဂ့ၤအါကတၢၢ်တုၤ, ဘၣ်ဘျီပသးလီတၢ်တမံၤတကၠၢ် အလီၢ်ကဘၣ်ဆီကလဲၤ, တီလဲၤ, တီလဲၤဒီးတၢ်တမံၤလၢအဟးဂီၤစှၤ အန့ၣ်ကအိၣ်ဝဲဒၣ်. နသးလီ နကသးလီတၢ်တမံၤန့ၣ် မံၤကၠၢ်ကၠၢ်န့ၣ် နဘၣ်အဂၤစံးစလးဂ့ၤဂ့ၤ, ပြၤဂ့ၤဂ့ၤဂ့ၤ တၢ်ဘၣ်မံဘၣ်ကၠၢ်တနီၤက့ၤန့ၣ် နသးလီတၢ်လၢထီၣ်ပှဲၤထီၣ် ဒိးဒ်သိး နသးလီတၢ်လၢထီၣ်တၢ်ပှဲၤထီၣ် တၢ်အိၣ်တၢ်စၢၤ နကဘၣ်ခု, နဘၣ်ပြၤဂ့ၤ တၢ်မုာ်ဘၣ်မံမံဘၣ်ကၠၢ်ကၠၢ် တၢ်မုာ်ဒ်သိး တၢ်နံၤညါကသးလီဘၣ်တၢ် အဂၤ က့နီၤ, ဒိးဒ်သိး တၢ်နံၤညါ တၢ်ဖံးတၢ်မၤအိၣ် အဃိဒီး လၢခီဒီးမုာ်က့ၤ နးဒီးမုာ်က့ၤန့ၣ် အဒိ ပဘၣ်ပြၤက့ၤအီၤ ပဘၣ်လဲၤမၤလၢတၢ်န့ၢ်ဘၣ်ကန့ၢ်ဘၣ်က့ၤ, အန့ၣ်ပတၢ်သးလီတမံၤ, တၢ်သးဘၣ်တမံၤ, ပကဘၣ်ပြၤက့ၤတၢ်တမံၤ, ပြၤက့ၤတၢ်တကၠၢ်, အခီပညီဝဲဒၣ်လၢတၢ်တခါအံၤန့ၣ် လဲၤခါလဲၣ်လၢအကကဲဘျုးပှၤရၣ်ကတၢၢ်တုၤ, ပသးဘၣ်တၢ်န့ၣ် အါမံၤအါကၠၢ်မး, တနံၤန့ၣ် တၢ်မိၣ်တၢ်မၤခုၣ်ထီၣ်ခုၣ်လီၤ, အံၤခါဒီးဂ့ၤမၤ, အံၤခါဒီးဂ့ၤမၤ, မၤအံၤခါဒီးဂ့ၤက့ၤ, မၤအံၤခါဂ့ၤက့ၤ, ဘျုးလၢကၠၢ်, မ့ၢ်ကၠၢ်နကမၤတဲာ်တဲာ်မၤစ့န့ၣ် မၤစ့တကၠၢ်, နကမၤတဘျီဃီမၤတစ့, နကမၤတကၠၢ်ဒီးနဆိကမိၣ်ဂီၤကညီ, မ့ၢ်မၤအံၤခါ အံၤခါတဟးဂီၤဘၣ်, မၤဆိလဲၤခါလီၤ, လဲၤခါလဲၣ် မၤဆိ အတဟးဂီၤဘၣ်, ဒီးမၤလၢအန့ၣ်ခါလဲၣ်ဆိ, အန့ၣ်အိၣ်ဒီးတၢ်နၢ်ပၢၢ် အိၣ်ဒီးတၢ်ခီဖျိ အိၣ်လၢပကနီၤဖးစ့, နနီၤဖးဒီးမ့ၢ်စ့န့ၣ် နတဟးဂီၤတၢ်နီတမံၤဘၣ်, ဘၣ်မံဘၣ်ကၠၢ် ပမၤဘၣ်မၤချ့, ဘၣ်မၤတၢ်ဆၢကတီၢ်တီၢ်ခဲဒီး မၤဆိခဲကၢ, လဲၤခါလဲၣ်လၢ အဂၤမၤလၢခံစ့ဒီးမၤလၢခံ, အန့ၣ်ပဘၣ်သ့ၣ်ညါတၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါန့ၣ် ပမ့ၢ်နီၤဖးမ့ၢ်သ့ၣ်ညါတၢ်, ဒ်သိးတဲက့ၤနၤဒိလၢအပူၤကွံာ်ဃ့ ပတ့ၢ်လီၤတၢ်တမံၤ, နတ့ၢ်လီၤဒ်လဲၣ်ကၠၢ်လဲၣ်ကန့ၢ်ရၣ်ကတၢၢ်တုၤ, နတ့ၢ်လီၤအမ့ၢ်ဘၣ်, လဲၤခါ တ့ၢ်လီၤလၢညါတ့ၢ်လီၤလၢခံ, ပမ့ၢ်နီၤဖးမ့ၢ်ဘၣ်ဒီးတၢ် လၢထီၣ်ပှဲၤထီၣ်အိၣ်ဒီးပှၤ ဟီၣ်ခီဒီးတၢ်အိၣ်ဒီးဟီၣ်ခိၣ်ချၢတဘ့ၣ်န့ၣ် တၢ်ကဲဘုဒီးဟီၣ်ခိၣ်ချၢန့ၣ် ဆိကမိၣ်န့ၣ်အမုာ်တမုာ်ဘၣ်, နီၢ်ဘၣ်ကိၢ်ဘၣ်ဂီၤရၣ် တၢ်ကဲဘုဒီးဟီၣ်ခိၣ်ချၢတဘ့ၣ်ညါအံၤ တၢ်ဟးဆူအသးကိးမံၤကိးကၠၢ်လၢ ဟီၣ်ခိၣ်ချၢတဘ့ၣ်ညါအံၤတဲဝဲ, အိၣ်တၢ်ဆိးလၢဟီၣ်ခိၣ်ချၢတဘ့ၣ်ညါန့ၣ် နမ့ၢ်ရၣ်ဘၣ်ဃးလၢ ဟီၣ်ခိၣ်ချၢတဘ့ၣ်န့ၣ် ခီပညီလၢ တၢ်လဲၤတၢ်က့ၤ တၢ်ဆံးကတီၢ် တၢ်ဆၢကတီၢ်န့ၣ်နီၤ တၢ်ဟူးတၢ်ဂဲၤကိးမံၤကိးကၠၢ် နမ့ၢ်မၢလၢအဘၣ်နသးကိးကၠၢ် ဒီးနတၢ်နာ်ဒၣ်က့ၤ, နမ့ၢ်မၤနသးဘၣ်ဒ်သိး အဂၤတၢ်ဟးဆူအသးလၢဟီၣ်ခိၣ်ချၢကိးကၠၢ် နာ်ဒၣ်က့ၤ, ကဲတၢ်နာ်ကိးမံၤ ဒ်သိးတၢ်ဆၢကတီၢ်မး တၢ်ဆၢကတီၢ်န့ၣ် တၢ်ဆၢကတီၢ်လၢအလဲၤဝဲ နမ့ၢ်ရၣ်ခံန့ၣ် ဆံးဆံးကတုၤ ဆံးဆံးကတုၤန့ၣ် အကဲတၢ်နီၢ်ဆူၣ်နါစါနၤ တၢ်တမုာ်နၤဘၣ်. အန့ၣ်နရၣ်က့ၤ မ့ၢ်ဆံးဆံးကတုၤ ဆံးဆံးကတုၤ, မ့တမ့ၢ်အခီဒီး အဂၤ နမၢလၢတၢ်ဆၢကတီၢ် ဘၣ်ဒီးနသး ကိးမံၤကိးကး နတၢ်နာ်ဒီးက့ၤ ပှၤအိၣ်စကံးစကီးလၢဟီၣ်ခိၣ်ချၢတဘ့ၣ်ဘၣ်မံၤဘၣ်ကး နမ့ၢ်မၢလၢ ပှၤကိးလၢဂၤဘၣ်နသး အကဲလၢတၢ်နာ်ဒီးက့ၤ နီၢ်သူၣ်နီၢ်သး ပှၤကိးလၢဂၤဘၣ်ဒ်သိးပသးန့ၣ် တအိၣ်ဒီးက့ၤဘၣ်. ပှၤကိးဂၤမၢလၢ အဘၣ်ညီနသးကိးဂၤဖးန့ၣ် တအိၣ်ဒံး. နမၢလၢပှၤကဃၢၤဘၣ်ဒ်သိးနကစၢ်သးကိးဂၤဒီး တအိၣ်ဒီးက့ၤက့ၤဘၣ်. အမၤသးဒ်န့ၣ် အခီပညီဝဲဒၣ် နကမၤနသးဘၣ်ဒ်သိးပှၤကဃၢၤခဲလၢာ်ခဲဆ့ ဟီၣ်ခိၣ်ချၢတဘ့ၣ်ဒီး အတဂ့ၤ အတမုာ်ဘၣ်. ကဲတၢ်နာ် ความทุกข์ နကစၢ်ကဖးဒီးတၢ်ဟူးတၢ်ဂဲၤကိးမံၤကိးကး လဲၤတသ့ယၤ နကစၢ်တဂၤ နကမၤနသးဒ်သိး အဂၤပှၤကိးလၢဂၤ တညီက့ၤဘၣ်. အန့ၣ်နကဘၣ်ဖးနသးလၢတၢ်အကစဲၤကကြၢးကဘၣ် လဲၤဒ်လဲၣ်ဒီးဒ်န့ၣ် တၢ်ဟူးတၢ်ဂဲၤတမံၤဂ့ၤတကးဂ့ၤ တၢ်သူၣ်ဘၣ်တၢ်သးဘၣ် တၢ်သူၣ်လီၤသးလီၤ ပှၤညီန့ၣ် ကိးလၢဂၤန့ၣ် သးလီၤဘၣ်တၢ်လၢထီၣ်တၢ်ပှဲၤထီၣ် သးလီၤတၢ် အဂၤအဂ့ၤဘၣ်လၢကဟဲအိၣ်ပှၤကိးလၢဂၤလီၤ. မ့ၢ်ယတၢ်ဂ့ၤတၢ်ဘၣ်တၢ်လၢထီၣ်ပှဲၤထီၣ်ကဟဲအိၣ်ပှၤ လၢထီၣ်ပှဲၤထီၣ်ခဲလၢာ်ခဲဆ့န့ၣ် အိၣ်ဝဲတသ့ဒီးက့ၤဘၣ်. အအိၣ်ဒၣ်ဝဲ တၢ်ဟဲအိၣ်ပှၤဂ့ၤဂ့ၤ တၢ်လၢပန့ၢ်ဘၣ်တၢ်မံၤဂ့ၤကးဂ့ၤန့ၣ် အအိၣ်ဒၣ်ဝဲ အကျဲအပူၤအိၣ်ဒၣ်ဝဲလီၤ. အကျဲအပူၤအိၣ်ဒၣ်ဝဲ ဃီဃီဒီး အကြၢးဘၣ်တၢ်ဘၣ်အိၣ်ဒၣ်ဝဲ ဘၣ်မံၤဘၣ်ကးပသးလီၤ တန့ၢ်ဒ်သိးပတၢ်သးလီၤဘၣ်ကအိၣ်က့ၤ ဘၣ်မံၤဘၣ်ကးပတသးလီၤ အိၣ်အိၣ်ဒီးဟဲအိၣ်ပှၤညီကီၢ်ကံအိၣ်ဒီးက့ၤ ဘၣ်မံၤဘၣ်ကးပတသးလီၤဘၣ်ဒီး တအိၣ်ဒီးပှၤဒီးပှၤအိၣ်ဒီးက့ၤ ပသးလီၤဘၣ် ပန့ၢ်ဘၣ်ညီဒ်သိးပတၢ်သးလီၤန့ၣ် အိၣ်ဒီးက့ၤ အန့ၣ်တၢ်ကိးမံၤကိးကးန့ၣ် အကျဲအဟဲအိၣ်ဒၣ်ဝဲဒၣ်တမံၤတမံၤတကးကး အခီၣ်ထံးခီၣ်လိၤအိၣ်ကိးကးမး မ့ၢ်အိၣ်ဝဲလၢတၢ်ဂံၢ်တၢ်ဆၢဒၣ်ဝဲဧါ, အိၣ်ဝဲဒၣ်လၢတၢ်ခုတၢ်ဖံးတၢ်မၤလၢပကစၢ်မၤဒၣ်ဝဲဧါ, အန့ၣ်ကအိၣ်ဝဲကျဲဘုလၢ်ဘိ အန့ၣ်မၤသးန့ၣ် တၢ်အိၣ်တၢ်ဆိးလၢဟီၣ်ခိၣ်ချၢတဘ့ၣ်န့ၣ် ထးဘၣ်ဖးနသး အဂၤရးလဲၣ်လဲၣ်လၢတၢ်ကိးမံၤကိးကးလၢဟီၣ်ခိၣ်ချၢဘၣ် ဒီးထးဘၣ် ဆိကမိၣ်လၢတၢ်ဟီၣ်ခိၣ်ချၢကိးမံၤကိးကး မၢလၢကက့ၤနုာ် မၢလၢအဘၣ် မၢလၢအဂၤဘၣ်နကစၢ်သး ဃီဃီဒီး အဂၤအကဟဲစူၣ်ပှၤဟဲနာ်ပှၤခဲလၢာ်ခဲဆ့ ဒီးက့ၤဘၣ် အန့ၣ်ဒီး ပကဖးဘၣ်သးလၢတၢ်ကြၢးဘၣ်တၢ်ဘၣ် တၢ်လဲၤတၢ်က့ၤဒၣ်ဝဲ လၢအသ့လၢအသ့လၢအကြၢးဘၣ်တၢ်ဘၣ်န့ၣ် အကဲတၢ်မုာ်တၢ်ခုၣ်ဒံးဃီ အန့ၣ်တမံၤနီၤ နၣ်ရံၣ် 11 မံၤဒီး နၣ်ရံၣ် 12 မံၤဒီးန့ၣ် ပမ့ၢ်တဲပှၤဆှၤ ပမ့ၢ်နၢ်ဟူလၢတၢ်ဆှၤန့ၣ် ပှၤကိးလၢဂၤန့ၣ် သးလီၤဒီးအဆှၤဒီးက့ၤန့ၣ် ပမ့ၢ်တဲလၢပဆှၤန့ၣ်ဒီး ပသးမုာ်လီၤက့ၤ ပတဲလၢပှၤငီန့ၣ် အန့ၣ်ဂၤနဆှၤလၢ နဆှၤအီၤန့ၣ် လၢန့ၣ်စီညါ သးမုာ်လီၤက့ၤ အန့ၣ်ဂၤနငီလီၤန့ၣ် လၢသးတမုာ် ဘၣ်ဘျီပငီတပှၢ်တၢၢ်ဒီး ပတသ့ၣ်ညါ ပတဲလၢပှၤငီဒီး ကနၣ်တမုာ် ပှၤညီကန့ၣ် အနမၤသးဒ်န့ၣ် ဘၣ်ဘျီတဆှၤနီတကဲဘၣ် ပတဲလၢအဆှၤဒီး နံၤထီၣ်ဃီ အန့ၣ်တၢ်မၤဒီး ပှၤကိးလၢဂၤန့ၣ် သးလီၤဘၣ်အဆှၤ မ်ယတၢ်ဆှၤန့ၣ် နတဲန့ၣ်အဂ့ၤခဲလၢာ် ပှၤလၢအဆှၤတၢ် ပှၤလၢအဆှၤန့ၣ် မၤဟးဂူာ်ဟးဂီၤတၢ်မၤ အဂၤ ကိၣ်မၤဂီၤတၢ်န့ၣ် တမ့ၢ်တၢ်စှၤစှၤဘၣ်. နကွၢ်နဒိပလီၢ်ဒ်သိးလၢတၢ်ဟူးတၢ်ဂဲၤဘၣ်ဘျီ တၢ်အိၣ်တၢ်ဆိးလၢဟီၣ်ခိၣ်ချၢတဘ့ၣ်ညါန့ၣ် တၢ်လၢကဲထီၣ်တၢ်ကိၢ်တၢ်ဂီၤ ကဲထီၣ်တၢ်လီၤအုၣ်လီၤစၢၤ တမ့ၢ်ပှၤငီမၤဝဲဘၣ်. လၢအမၤခုၣ်ထီၣ်တၢ်မံၤမံၤကကန့ၣ် ထဲပှၤဆှၤခဲလၢာ်လီၤ. ပှၤဆှၤ တၢ်ဆှၤဒီးတၢ်နီၢ်ကီၢ် တၢ်လိၤတၢ်တီ တၢ်ဆှၤန့ၣ်ကဘၣ်လိၤ မ့ၢ်တၢ်ခါအံၤန့ၣ် ကအိၣ်ဝဲခံထံၣ် တၢ်ဆှၤဒီးတၢ်လိၤတၢ်တီ ဟီၣ်ခိၣ်ချၢန့ၣ် ပမ့ၢ်အိၣ်နီၢ်ဂၤထဲပှၤဆှၤမ့ၢ်တလိၤဘၣ်န့ၣ် အလီၤပျံၤအီၤ ဆှၤကဘၣ်လိၤဘၣ်တီက့ၤ ဘၣ်ဂ့ၤက့ၤ ဆှၤဒီးဂ့ၤ အန့ၣ်ကမ့ၢ်ယ မ့ၢ်နဆိကမိၣ်ကဆိကမိၣ်ကယါဒီးဝဲ ပှၤလၢအဆှၤန့ၣ် အအိၣ်ဒီးအဆှၤလၢအလိၤ အိၣ်လၢအဆှၤလၢအက့ၢ်အိၣ် အဆှၤလၢအကူၣ်တၢ်လီၤတၢ် ပှၤလၢအကူၣ်တၢ်လီၤတၢ်သ့ နကွၢ်ဒီးတၢ်ဂီၤမူ မုၢ်ဆ့ၣ်ဂီၤဟါ ကွၢ်ဒီးခး ကွၢ်ဒီးတၢ်ကစီၣ်န့ၣ် အလၢအကူၣ်တၢ်လီၤတၢ်န့ၣ် လၢအဆှၤလီၤ ခိၣ်နူာ်န့ၣ် မ့ၢ်ဒၣ်အဂၤဘၣ် ဘၣ်ဘျီ တၢ်လၢတၢ်နလဲၤလဲၤကူၣ်တၢ်န့ၣ်န့ၣ် နဘၣ်ဆိကမိၣ် วิธีการ ဘၣ် အဂၤ ขั้นตอน လၢခါခုၣ်ထီၣ်ခုၣ်လီၤဒီးနီၤ မၤဝဲဒၣ်ဒ်န့ၣ် တၢ်တိတိဒ်လီၤ တၢ်တဲတဲဒ်လီၤ ပကမၤဒ်လဲၣ်ကလီၤ, မၤဝဲဒၣ်န့ၣ် ဆိကမိၣ်ဝဲဒၣ်စ့ကျါ အန့ၣ်အကူၣ်တၢ်လီၤတၢ် အဆှးလီၤလဲၤအဆှးတဂ့ၤဘၣ်. အန့ၣ်စီၤမုၢ်ဆ့ၣ်ဂီၤဟါ တၢ်ကိၢ်တၢ်ဂီၤ အ့ၣ်လိာ်တိလိာ်သးမုၢ်ဆ့ၣ်ဂီၤဟါန့ၣ် လၢတဂၤဂၤဒီးဇုာ်လီၤထဲအဆှးလီၤ. နအိၣ်အါဂၤနီၤ နမ့ၢ်ဇုာ်လီၤစးထဲနဆှးန့ၣ် ဇံးလဲၣ်ဇံးလဲၣ်လီၤ. ပှၤညီမ့ၢ်ဇုာ်လီၤစးထဲအဆှးန့ၣ် အတအဂၤဘၣ်, အတကဲထီၣ်တၢ်ဃူတၢ်ဖိးဘၣ်. တဘၣ်ဇုာ်လီၤစးနဆှးဘၣ်နီၤ. အန့ၣ်ဆှးကဂ့ၤဒီး တလိၣ်လၢဇုာ်လီၤစးဘၣ်. အန့ၣ်တၢ်ဆှးဃီဒီးတၢ်နီၢ်ကီၢ်, တဲတဲန့ၣ်လၢတၢ်မၤနၢၤတၢ်ဒ်သိး တၢ်အိၣ်စူၢ်ကံၢ်စူၢ်ကီးလၢပမၤနၢၤလီၤ ပပၢ်ဆူၣ်ပၢ်ဆါ ပှၤလၢကအဲၣ်ပှၤကွံပှၤ, ပှၤလၢကအိၣ်ဒီးတၢ်ယူးယီၣ်ဖးကဲပှၤန့ၣ် တမ့ၢ်လၢနဆှးန့ၣ် ပကယူးယီၣ်ဖးကဲနၤတမ့ၢ်ဘၣ်. နအိၣ်လၢတၢ်လိၤတၢ်တီ, တၢ်လိၤတၢ်တီန့ၣ် ပယူးယီၣ်ပဖးကဲနၤ ပဘူၣ်ထီၣ်ဘါထီၣ်နၤ, မ့ၢ်ဝဲဒၣ်လၢတၢ်လိၤတၢ်တီ တဘၣ်ဆှးရၤလဲၣ်ဘၣ်. တဆှး တုၤလၢ ယလၢာ်ယပိာ်ဘၣ်. တၢ်စံၣ်ခီတၢ်စံၣ်ညါ တမ့ၢ်ဒီးစံၣ်ညါညါကိးမံၤဘၣ်. မ့ၢ်ပှၤညီလၢစံၣ်ညါတၢ်ကိးမံၤကိးကၢ်ဖးန့ၣ် ဂဲၤက့ၤဂဲၤလဲၤန့ၣ် အကဲက့ၤဒီးပှၤမၤတၢ်န့ၣ်မံၤဒီးမၤတ မၤန့ၣ်မံၤဒီးမၤတစဲး ဆှးကလီ စံၣ်ညါကလီနီၤ. တၢ်ဆှးလၢတၢ်စံၣ်ညါန့ၣ် ဆှးလၢတၢ်စံၣ်ခီစံၣ်ညါန့ၣ် ဘၣ်လီၤမၤတၢ်တစဲးနီတမံၤအိၣ်ယီၤ. အန့ၣ်တၢ်လၢလီၤစုလီၤခီၣ်စဲး ဖံးတၢ်စဲးမၤတၢ်စဲးန့ၣ် တၢ်စံၣ်ညါတအိၣ်ကၠီရၤလဲၣ်ဘၣ်. အန့ၣ်န့ၣ်အဂ့ၤ လၢအလိၤလၢအတီန့ၣ် ဂ့ၤနီၣ်ဂ့ၤ အမၤနၢၤတၢ်ခီ. ပတဲတၢ်ဆှးဒီးတၢ်လိၤတၢ်တီတၢ်ဂ့ၤန့ၣ် လဲၤခး မၤနၢၤပှၤညီစ့လီၤ. အန့ၣ်တၢ်လိၤတၢ်တီန့ၣ် မၤနၢၤပဆူၣ်ပဆါဆီခီ. အန့ၣ် တၢ်ဆှးန့ၣ် ဆိကမိၣ် ပမ့ၢ်တဲလၢနငီန့ၣ် တဘၣ်စးထီၣ်ဘၣ်. ငီငီဝဲ နမ့ၢ်ဆှးနတငီဘၣ် ပတဲလၢနငီ တဘၣ်စးအုက့က့. ပမ့ၢ်စံၣ်ငီဒၣ်ဒီး ငီဒၣ်တဲဒၣ်ဝဲ လၢပတဲလၢနဆှးခါန့ၣ် တၢ်နတဆှးနတစံၣ်ညါ ပတဲလၢနစံၣ်ညါခါန့ၣ် ဒ်လီၤအုလီၤစၢၤဆီခီ. ပတဲလၢနငီန့ၣ် အတဟးဂီၤတၢ်နီတမံၤဒီး ဒ်အတဟးဂီၤတၢ်ဘၣ်ခီ ဒ်ဂ့ၤလၢနကစၢ်ခီန့ၣ် ပမ့ၢ်တဲလၢနငီ ဒ်ဂ့ၤလၢနကစၢ်ခီန့ၣ် အကဲတၢ်စိၢ်လီၤစီၤလီၤစၢပကစၢ်စး အန့ၣ်လၢခံလၢလာ် ပမ့ၢ်တဲလၢနငီန့ၣ် တဘၣ်စးထီၣ်ဘၣ် စဲး အန့ၣ် 12 မံၤ 13 မံၤဒီးန့ၣ် တၢ် ကိးမံၤကိးကၢ်န့ၣ် တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤလၢပှၤညီမၤထီၣ်ဝဲဒၣ်အိၣ်တကၢ် ပကိးလၢ กฎเกณฑ์ တမံၤတမံၤဒီး ပှၤညီတ့ထီၣ်ဝဲမၤထီၣ်ဝဲ အၢၣ်လီၤလၢအသးဒ်န့ၣ်ဒ်န့ၣ်တကၢ် မ့ၢ်ယ กฎเกณฑ์ လၢတၢ်ခုထီၣ်ဒၣ်ဝဲလၢ ธรรมชาติ ဒၣ်ဝဲန့ၣ် အိၣ်တကၢ် အိၣ်ဝဲတကၢ် ဘၣ်မံဘၣ်ကၢ်ပ တိၢ်န့ၢ် ဘၣ်မံကၢ်ပ ခီဖျိ ဘၣ်မံကၢ်ပတနၢ်ပၢၢ်ဘၣ်ခီဖျိဘၣ်ကအိၣ်ဝဲဒၣ် กฎเกณฑ์ ဘၣ်မံဘၣ်ကၢ်လၢ အအိၣ်ဒီးပှၤ လၢအဂၤ အအိၣ်ဒီးပှၤဝံၤဒီးအလဲၤ အိၣ်ဒီးပှၤဝံၤဒီး ခီပညီတၢ် กฎเกณฑ์ ကမံၤတမံၤတကၢ်န့ၣ် အတအိၣ်ထီဘိဘၣ်န့ၣ် အဒီးပှၤပျၢ်ဒီးတဲ မီၢ်ခီၣ်ဒီးကဟးဆူၣ်အသး ဒီး မ့မ့ၢ်ဖးအသးရၤနီၢ်ကၠီဒီးတဂ့ၤက့ၤဝဲ ทำให้เราลืมธรรมชาติ ลืมความเป็นจริงได้ง่าย ညီ အခီပညီဝဲဒၣ်တၢ်ခါအံၤ တၢ်ကတိၤခါအံၤန့ၣ် ပမ့ၢ်တဲသကိးန့ၣ် အကလဲၤလၢတၢ် ကိးမံၤကိးကၢ်လၢ ပအၢၣ်လီၤလီၤသး กฎเกณฑ์ တမံၤတမံၤတကၢ်မး ဒ်သိးတၢ်အိၣ်သကိးအါဂၤန့ၣ် ဒ်သိးစံၣ်တစံၣ်နီၤ အဒိဒ်သိးစံၣ်တစံၣ်န့ၣ် ဒီးစံၣ်ညါန့ၣ် ပကမၤသကိးတၢ်လဲၤကၢ်လီၤ. မ့မ့ၢ် กฎ လၢပမၤထီၣ် ဒ်သိးပှၤကညီမၤထီၣ်ဝဲဒၣ် ဒ်သိး กฎหมาย ထံကီၢ်အတၢ်မၤလီၢ်န့ၣ် အန့ၣ်တကဲ ธรรมชาติ လၢတၢ်တ့လီၤဘၣ် အကဲလၢပှၤကူပှၤကညီအၢၣ်လီၤလီၤသး ဒီထံဒီကီၢ် ပကမၤဖီၣ်တၢ်ခါအံၤခံအီၤ မ့ၢ်မၤတၢ်ဒ်အံၤ အကဂ့ၤဒ်အံၤ မ့ၢ်တမၤတၢ်ဒ်အံၤဘၣ် အၢဒ်အံၤ မ့ၢ်မၤတၢ်ဒ်အံၤန့ၣ် ပကဘၣ်လီၤကီလီၤခဲန့ၣ် မံန့ၢ်ကၢ်န့ၣ်န့ၣ် กฎหมายบ้านเมือง ဒီးလီၤဒီး ဒ်သိးတစံၣ်တစံၣ်န့ၣ် ဘၣ်ဘျီ กฎหมู่บ้าน กฎชุมชน กฎจารีต အအိၣ်ဒၣ်ဝဲတမံၤတမံၤဒ် แม้แต่ กฎจารีตประเพณี ဒ်သိးတၢ်လုၢ်တၢ်လၢ် တၢ်ဂ့ၢ်တၢ်ကျိၤ တၢ်ဒုၣ်တၢ်ထူန့ၣ်န့ၣ် အန့ၣ်အကဲ กฎ လၢပပှၤကညီမၤထီၣ်ဝဲဒၣ်ခဲလၢာ်အီၤ အန့ၣ်မၤထီၣ်ဒၣ်ဝဲလီၤ. ပတဲလီၤသး အန့ၣ်အကဟးဆူၣ်အသးစ့ ဘၣ်မံဘၣ်ကၢ်ဒီး အဂၤ မိၢ်ခါတကြၢးတဘၣ်တဘၣ် ပကဘၣ်ဆီကလဲၤ ဒ်သိးတၢ်ဒုၣ်တၢ်ထူတမံၤတမံၤတကၢ်မး လၢခံလၢပျၢၤန့ၣ် ပဒုးဝဲဒၣ်တကၢ် ပဒုးဝဲဒၣ် တမ့ၢ်လၢခံလၢပျၢၤဒုးတၢ်ဘျဲၣ် ကိးမံၤဘၣ်ဒုး မ့ၢ်ညါတၢ်ခဲတၢ်ဒိၣ်ထီၣ်ထီဘၣ်ဘျီ မ့ၢ်ဒုးဒ်သိးလၢခံလၢပျၢၤဘၣ်ဘျီ ပအိၣ်တသ့ဆိတသ့လၢက့ဘၣ်န့ၣ် တၢ်ဟးဆူၣ်အသး ပဘၣ်ကဆီကလဲၤ ဆီကလဲၤကဒ်လဲၣ်ကၢ်လီၤ. အန့ၣ်ဟးစုစ့ၣ် ကိးမၤဂ့ၤဂ့ၤ ပဟးဆီကလဲၤအီၤစ့ၣ် တၢ်ပှၤကညီမၤထီၣ်ဒၣ်ဝဲဒီး ခီဃီဒီးတၢ်ဂ့ၢ်တၢ်ကျိၤတစံၣ်တဃီ တၢ်ခါအံၤတဂ့ၤမၤဘၣ်တၢ်ခါအံၤ တဲလီၤစး မ့ၢ်မၤတၢ်ဒ်အံၤန့ၣ် ကဘၣ် လိၤထိၣ်လီၤစးဒ်အံၤ မၤစးဒ်အံၤ ဘၣ်လီဘၣ်ပှဲၤဒ်အံၤ အန့ၣ်န့ၣ် ပှၤကူပှၤကညီမၤထီၣ်ဒၣ်ဝဲ အတၢ်လၢတၢ်ဝံန့ၣ် အဂၤပာ် အဂၤဆီကလဲၤစ့ၣ် တဲလီၤစး ကျဲလီၤစး ဆီကလဲၤစ့ၣ် ကိးဒီးတကးဒီးပကိးလၢကိး ธรรมชาติ ธรรมชาติ န့ၣ် ပှၤတညီတမၤထီၣ်ဝဲဘၣ် ခုထီၣ်ဒၣ်ဝဲ ကိး ธรรมชาติ ဒ်သိးကိး แห่งกรรม ဂ့ၤ ပတတ့ထီၣ်မၤထီၣ်နီတဂၤဘၣ် မ့ၢ်ကဒီးအအိၣ်ဒၣ်ဝဲ ဒီးနမၤဂ့ၤတၢ် မၤတၢ်ဂ့ၤ န့ၢ်တၢ်ဂ့ၤ မၤအၢ န့ၢ်တၢ်အၢ နမၤနးမၤကျံဒ်လဲၣ်ကလဲၣ် အန့ၣ်ကိး แห่งกรรม တကး ကိး แห่งกรรม န့ၣ် လၢကိး ธรรมชาติ န့ၣ် ကိး ธรรมชาติ ဒ်သိးလၢ အဂၤ မုၢ်ထီၣ်ဒီးထီၣ် မုၢ်လီၤဒီးလီၤ တၢ်ခံ မုၢ်ခံကျါလါကကိၢ်ပီ အကထီၣ်လၢထးပာ်လီၤလၢလၢ်ပာ် တၢ်နံၤညါ မုၢ်ဒီးနထီၣ်ထဲ ထးခီ တၢ်နံၤညါထီၣ်ဂၤလၢလၢ်ပာ်ထံထၣ် ဒ်သိးဘၣ်တီတီမုၢ်ကထီၣ်လၢထံထၣ် ဘၣ်တီတီမုၢ်ကထီၣ်လၢထံခံ မုၢ်ဒီးနထီၣ်ညီထဲထံခံဘၣ် မုၢ်တနံၤ မုၢ်ဂၤမုၢ်ထီၣ်လၢထံထၣ်လီၤလၢထံခံစ့ဧါ အတစ့ဒၣ်ဝဲ အအိၣ်ဒၣ်ဝဲန့ၣ် ကိး ธรรมชาติ ဒၣ်ဝဲန့ၣ် မုၢ်ခံတကပီၤ မုၢ်ခံတကပီၤန့ၣ်တမံၤ ဟီကီစ့ၣ်ဒိၣ်ဘၣ်ပှၢ်စ့ၣ် တၢ်ဂၢၢ်တၢ်ချံ တၢ်ဂၢၢ် ဒီးဂၢၢ်ဒၣ်ဝဲမူခိၣ်စူၤတၢ်အၢၣ်ထီၣ် မူခိၣ်စူၤလီၤန့ၣ် ကိးဒၣ်ဝဲ ธรรมชาติ ဒၣ်ဝဲ လဲၤဒၣ်ဝဲ ဒ်သိးတၢ်ဂၢၢ်တၢ်ချံဒ်သိးညါ တၢ်ဂၢၢ်တၢ်ချံ ပက မၤဟးစုအီၤဒ်လဲၣ်ကလဲၣ် မၤတစ့ဘၣ် အန့ၣ်ကိးလၢတၢ်ခုထီၣ် ဒီးပာ်လၢ ကိးလၢဒၣ်ဝဲ ပှၤကညီလၢအက ควบคุม တၢ်ဖိဃာ်ဟီၣ်ခိၣ်ချၢဒၣ်ဝဲ န့ၣ်နီၤ ပခုထီၣ် ခုထီၣ်ဒီးဘၣ်လီၤ အဂၤနီၢ်စပျိ ကဲထီၣ်မုၣ်ကနီၤ ကဲထီၣ်ဖိသၣ်ခွါ ဝံၤဒီး ကဲထီၣ် ပာ်မံပာ်ပှၢ်ပှၢ်ဝံၤဒီး ဘၣ်ကၠူဘၣ်ဆါ ဘၣ်ကၠူဘၣ်ဆါဝံၤဒီး အဂၤဆံ နၢ် เกิดแก่เจ็บตาย ခုထီၣ်ပှၢ် ပှၢ်ကၠူဆါဆံ အန့ၣ်ကိး ธรรมชาติ ဒၣ်ဝဲ နက ဟးမၤဟးစုအီၤဒ်လဲၣ်ကလဲၣ် မ့ၢ်ဂ့ၤ မၤဟးစုမၤလၢအနီၢ်လီၤတကဲကစ့ ဒိၣ်ဒိၣ်ဆံးဆံး မ့ၢ်ဒ်လဲၣ်ကလဲၣ်ဒ်န့ၣ်လီၤ. ခုထီၣ်ဘၣ်လီၤ ခုထီၣ်ပှၤကညီ ခုထီၣ်ဒီး အိၣ်ဒီးဖီမုၢ် အိၣ်ဒီးဖီခွါ ဖီမုၢ်န့ၣ် အတၢ်ဟူးတၢ်ဂဲၤဒ်လဲၣ် ဖီမုၢ်န့ၣ် အတၢ်ဆိမိၣ်ဆိကမိၣ်လီၤဆီ တၢ်ဟူးတၢ်ဂဲၤ အတၢ်ပိာ်တၢ်တဲ အလီၤဆီအကလုာ် ဖီခွါအကလုာ်ဒိၣ် ဖီမုၢ်အကလုာ်ဆံး အန့ၣ်အိၣ်ဒၣ်ဝဲ အန့ၣ်ကိး ธรรมชาติ လၢပှၤကညီပမၤထီၣ်ဝဲ ပတတ့ထီၣ်နီတဂၤဘၣ်. အန့ၣ်တၢ်ထံတၢ်တီဒၣ်ဝဲ လၢခုထီၣ်အန့ၣ်ကိးန့ၣ်အိၣ်ဝဲဒၣ် ခံမံခံကၠးန့ၣ် အန့ၣ်လၢတၢ် ပမ့ၢ်နၢ်ပၢၢ်လၢတၢ်အိၣ်တၢ်ခုထီၣ်န့ၣ် အတနီၢ်ဆူၣ်နီၢ်စးဘၣ်ဘၣ် တၢ်ကိးမံၤကိးကၠးအိၣ်ဝဲဒၣ်ဒ်န့ၣ် အန့ၣ်လၢ ဟ့ၣ်လၢပနၢ်ပၢၢ်လၢပတၢ်အိၣ်မူမုၢ်ဆ့ၣ်ကီၢ်ဟါဒီး 14 ကၠးန့ၣ် တၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တမံၤဂ့ၤတကးဂ့ၤန့ၣ် တၢ်ဆိကမိၣ်ဃီဃီလၢတၢ်မုၢ်လၢ်ကွၢ်စိဂ့ၤဂ့ၤ တၢ်ဆိမိၣ်ဆိကမိၣ် တၢ်လၢတၢ်ဘၣ်ဆူးဘၣ်ဆါပှၤအံၤန့ၣ် တၢ်လၢပဆူးဆါအံၤန့ၣ် အလဲၤဒၣ်လၢတၢ်အမၢလၢတၢ်ဟူးတၢ်ဂဲၤ တၢ်ဟူးတၢ်ဂဲၤစကဲစဝၣ် အဘၣ်ဃးလၢသးက့ၤ ပမ့ၢ်အိၣ်ဒီး တၢ်ဆိမိၣ်ဆိကမိၣ်လၢအဘၣ် တၢ်မုၢ်လၢ်ကွၢ်စိလၢအဂ့ၤ ဘၣ်ဘျီတၢ်ဟူးတၢ်ဂဲၤ လၢပအိၣ်မုၢ်ဆ့ၣ်ကီၢ်ဟါန့ၣ် အလဲၤမုာ်လဲၤခုၣ်ဒီးက့ၤ ကဲပှၤကညီပှၤအံၤန့ၣ် ပကဘၣ်အိၣ်ဒီးတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ ความคิด တၢ်ဆိကမိၣ် တၢ်ဆိကမိၣ်န့ၣ် အဂၤ အကဲတၢ်လၢ အအံးထွဲကွၢ်ထွဲလၢတၢ်ဖံးတၢ်မၤ တၢ်ဟူးတၢ်ဂဲၤ စကဲစဝၣ်ဒီးတမံၤဒီးက့ၤ ပကိးလၢ พฤติกรรม ဒ်သိးပှၤလၢ အဂၤ အတၢ်ဆိကမိၣ်ရၣ် ဘၣ်ဘျီအလဲၤလၢတၢ်ဟူးတၢ်ဂဲၤလၢ တကြၢးတဘၣ်အိၣ်ဒီးက့ၤ ပှၤကညီနုၤဘၣ် ပှၤကညီလၢအပျုၢ် ပျုၢ်စံးပီဂီၤ တၢ်ဆိကမိၣ်တဲာ်မုၢ်တဲာ်ဖး အခီပညီတၢ်ဆိကမိၣ်ရၣ်န့ၣ် ဆိကမိၣ်ရၣ်ဝံၤပျုၢ်ဂ့ၤ ပှၤကညီလၢ ควบคุม ဘၣ်ဃးနီၢ်ဘၣ်စး ထးတိၢ်ထံလီၤ တၢ်ဆးတိၢ်ထံအိၣ် နီၢ်ဘၣ်စး သ့ၣ်ညါလီၤစးန့ၣ် လၢကပျုၢ်စံးပီဂီၤန့ၣ်တအိၣ်ဘၣ်. ဘၣ်ဘျီတၢ်ဆိကမိၣ်ရၣ်ဝံၤ မုၢ်လၢခိၣ်နူာ်ဆါခိၣ်ပျ့ဆါ လဲၤလၢတၢ်ဖံးတမုာ်မၤတမုာ် နဆိကမိၣ်တၢ်မ့ၢ်မုာ် နမၤတၢ်မုာ်က့ၤဒီး နတၢ်ဆိကမိၣ်မ့ၢ်တမုာ်ဘၣ် နမၤတၢ်တမုာ်ဘၣ် နီတမံၤက့ၤဘၣ်. ဃီဃီဒီးတၢ်ဟူးတၢ်ဂဲၤစကဲစဝၣ်လၢ พฤติกรรม ဃီန့ၣ် အကလဲၤဒီးလၢတၢ်မၤန့ၣ် အဘၣ်တဘၣ် အဂ့ၤအတဂ့ၤဧါ အအိၣ်ဒီးလၢတၢ် အဂၤလီၤစုလီၤခီၣ်လၢပမၤတၢ်တမံၤဂ့ၤတကးဂ့ၤဒီးက့ၤ အန့ၣ်တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါအံၤန့ၣ် ဟ့ၣ်လၢပအိၣ်မုာ်အိၣ်ခုၣ်န့ၣ် ခီပညီ ပဘၣ် မၤနၢ်ပၢၢ်တၢ်ခီဖျိတၢ်, နၢ်ပၢၢ်ခီဖျိဖဲဒီး မၤတၢ်ဆိမိၣ်ဆိကမိၣ်လၢအဘၣ်, ဘၣ်ဘျီတဲတစ့ၢ်ကီးဘၣ်ဒီး တၢ်အိၣ်တၢ်ဆိးန့ၣ် ဘၣ်ဘျီတဲတဆိကမိၣ်တၢ်ဘၣ် ဒီးဘၣ်ဘျီတၢ်ဆိကမိၣ်န့ၣ်အိၣ်, တၢ်ဆိကမိၣ်ရးဆိကမိၣ်အါန့ၣ် အိၣ်လၢပနၢ်ပၢၢ်တၢ်ခီဖျိတၢ်တမီၢ်လီၤ. နမ့ၢ်အိၣ်ဒီးတၢ်သိၣ်တၢ်သီ နမ့ၢ်အိၣ်ဒီးတၢ်နၢ်ပၢၢ်တၢ်ခီဖျိ တၢ်စံၣ်ခီစံၣ်ညါန့ၣ် တၢ်ဆိကမိၣ်န့ၣ် အအိၣ်လၢပှၤကိးဂၤလီၤ. မ့ၢ်ကပဆိကမိၣ်ဘၣ်န့ၣ် လဲၤခါလဲၣ်ဂဲၤဆိကမိၣ် လဲၤခါလဲၣ်တဂဲၤဆိကမိၣ်ဘၣ် ပပြးဂ့ၤအစ့န့ၣ် ပြးဂ့ၤအစ့ လဲၤခါဂဲၤဟံး လဲၤခါတဂဲၤဟံး အန့ၣ်တၢ်အိၣ်တၢ်ဆိးန့ၣ် အလိၣ်ဒိၣ်ကျါလၢနကဘၣ်နီၤဖးတၢ်ဂ့ၤတၢ်တဂ့ၤ တၢ်ဘၣ်တၢ်တဘၣ် မ့ၢ်လၢနတၢ်အိၣ်မုာ်အိၣ်ခုၣ်ဒိၣ်ကျါ ဘၣ်ဘျီပဆိကမိၣ်တၢ်မနီၤ ပဆိကမိၣ်တၢ်စံၣ်တၢ်ဆိတၢ် ဘၣ်ဘျီ အဘျုးတအိၣ်နီတစဲးဘၣ်ဆိကမိၣ် အဒိဒ်သိး တၢ်ကဲမိၢ်ကဲပၢ်ဘၣ်ဘျီဆိကမိၣ်လၢဖိလၢဂီၢ်လံဂီၢ် အဖိန့ၣ်ဟးဒၣ်ဝဲတၢ်အိၣ်ဒၣ်ဝဲတၢ်မုာ်မုာ်ဒီးဆိကမိၣ်အဖိန့ၣ် လဲၤအိၣ်လၢခူဝ့ၢ်အိၣ်န့ၣ် အကမၤစးဒ်န့ၣ် နၢ်ဟူကွၢ်ဒီးခးအီၤ TV ပတၢ်ခုၣ်ထီၣ်ဒ်န့ၣ်ဒ်ကန့ၣ် ဆိကမိၣ်လံအီၤ ယဖိန့ၣ် အကဟးဒ်န့ၣ်က ယဖိန့ၣ် အကမၤစးဒ်န့ၣ် တတၢ်ဖိတမၤစးနီတမံၤန့ၣ် ကဲတၢ်တၢ်ဆိကမိၣ်ဃီလီၤန့ၣ် နၢ်န့ၣ် ความทุกข์อกทุกข์ใจ နၢ်စူၢ်နၢ်စါဃီလီၤ တဲတၢ်တဘၣ်ဃးနီတမံၤန့ၣ် ဘၣ်မံဘၣ်စးဒီး အဂၤဘၣ်ဘျီကဲထီၣ်က့ၤလၢတၢ်မံတန့ၢ် အီတကွံာ် အန့ၣ်ဘၣ်တၢ်ဆိကမိၣ်ရး တဘၣ်ဆိကမိၣ်ရးဒၣ် ပြိတၢ်ကိးမံၤကိးကၢ်မ့ၢ်ခုၣ်ထီၣ်ဒီး ခုၣ်ထီၣ် တၢ်မ့ၢ်တခုၣ်ထီၣ်ဒီးတခုၣ်ထီၣ်ဘၣ်လီၤ. မၤတၢ်လၢအဂ့ၤ မၤတၢ်လၢအဘၣ် အန့ၣ်ဒီးတၢ် လၢဝဲဂ့ၤလီၤ. အန့ၣ်တၢ် မုၢ်လၢ်ကွၢ်စိ တၢ်စံၣ်ကီစံၣ်ညါလၢမုၢ်လၢပတၢ်အိၣ်မူမုၢ်ဆ့ၣ်ဂီၤဟါ မုာ်ခုၣ်ဒီးတခါဒီးန့ၣ် ပမ့ၢ်နၢ်ပၢၢ်ဒၣ် တဆံယဲၢ်ကၢ်ဒီးန့ၣ် တဆံယဲၢ်ကၢ်တဲဒၣ် မ့ၢ်ကွၢ်ညါလဲၣ်န့ၣ် ကွၢ်လၢ တၢ်ကွၢ် ကွၢ်မ့ၢ်ကၢ်လီၤလၢအဂ့ၤ ကွၢ်မ့ၢ်ကၢ်လီၤလၢအအၢ ဘၣ်ဘျီန့ၣ် အိၣ်လၢ ပသူၣ်ထီၣ်တၢ်သးထီၣ်တၢ် နသူၣ်တဂ့ၤသးတဂ့ၤဘၣ် နသးမ့ၢ်တဂ့ၤဘၣ်နီၤ နသးပှံၢ်တၢ်သးထီၣ်တၢ်န့ၣ် နကွၢ်မ့ၢ်ကၢ်ကၢ်လဲၣ်တဂ့ၤနီတကၢ်ဘၣ် မ့ၢ်ယၤနသူၣ်မ့ၢ်ဂ့ၤသးမ့ၢ်ဂ့ၤ သူၣ်မ့ၢ်မုာ်သးမ့ၢ်မုာ်န့ၣ် တၢ်ကိးမံၤဒီးကွၢ်ညီဒ်သိးညီ အမုာ်ကီၢ်ကၢ် ဂ့ၤကီၢ်ကၢ် မၤသးန့ၣ် အိၣ်လၢအလိၣ်ဒိၣ်လၢ တၢ်ကွၢ်ထွဲလီၤလၢပတၢ် လၢတၢ်ဆိမိၣ်တၢ်ဆိကမိၣ် လၢပကစၢ်အဂီၢ် တၢ်ကိးမံၤကိးကၢ်လၢပတိၢ်နီၣ်မုၢ်ဆ့ၣ်ဂီၤဟါဘၣ်ဘျီ ပထံၣ်တၢ်တမံၤဂ့ၤတကၢ်ဂ့ၤန့ၣ် မ့ၢ်ဘၣ်သး မ့ၢ်ဘၣ်သးဒီး မ့ၢ်လၢပတၢ်ဆိကမိၣ်မုာ် မ့ၢ်လၢပ သူၣ်မုာ်သးမုာ် ဝံၤဒီးတၢ်ခါန့ၣ် ကိးမံၤကိးကၢ်ဒီး ဒ်သိးညီ အဂ့ၤအမုာ် ဘၣ်သူၣ်ဘၣ်သး မ့ၢ်ကခဲလၢာ်လၢပ ထံၣ်တၢ်လၢတဂ့ၤဘၣ် ဘၣ်ဘျီပတၢ်ဆိကမိၣ်တမုာ်ဘၣ် ပသူၣ်ထီၣ်တၢ်သးထီၣ်တၢ် သူၣ်ဟ့သးဟ့ ဘၣ်ဘျီတၢ်ကိးမံၤကိးကၢ် လၢပထံၣ်ဂ့ၤဂ့ၤ ပနၢ်ဟူဂ့ၤဂ့ၤန့ၣ် အကဲတၢ် တမုာ်တခုၣ်ဘၣ် အဃိဒီးကဲထီၣ်တၢ် တကြၢးတတၢ်လၢ တၢ်အိၣ်တၢ်ဆိးဘၣ် အန့ၣ်မၤသးဒ်န့ၣ် အန့ၣ်ပကဘၣ် အံးထွဲကွၢ်ထွဲလီၤ လီၤဆီဝဲဒၣ်ဒီး ပသူၣ်ပသးဟ့လၢအဂ့ၤနီၤ ကွၢ်လီၤထွဲ ပကိးလၢ อารมณ์ ခါန့ၣ်န့ၣ် ပဘၣ်ကူၣ်ကူၣ်နမ့ၢ်လၢတၢ်သူၣ်ထီၣ်သးထီၣ်အိၣ်ရးလၢတဂ့ၤ နပှၤညီလၢအသးထီၣ်တၢ်စ့ သးထီၣ်တၢ်ညီန့ၣ် နကွၢ် အကွၢ်ပှၤညီန့ၣ် အတပိာ်မုၣ်ဘၣ် အတဂ့ၤနီတကးဘၣ် ဘၣ်ဘျီပှၤမၤတၢ်ဂ့ၤဒီး ကွၢ်ဝဲဒၣ်တဂ့ၤ အမ့ၢ်ဝဲဒၣ်လၢ အသူၣ်အသးန့ၣ် အအိၣ်ဒီးတၢ်သူၣ်ထီၣ်သးထီၣ်ရး တဘၣ်သးထီၣ်တၢ်ရးလၢ တၢ်သးထီၣ်န့ၣ် အတဂ့ၤနီတကးဘၣ် တၢ်သးထီၣ်န့ၣ် အကဲတၢ် အကဲမ့ၣ်အူတမံၤ လၢဆူကဲလီၤပှၤမ့ၢ်လၢပ အဂၤ ဘၣ်ကိၢ်ဘၣ်ဂီၤရး 16ကးဒီးန့ၣ် တၢ်ဖံးတၢ်မၤတၢ်ဟူးတၢ်ဂဲၤလၢပအိၣ်မုာ်ဆ့ၣ်ဂီၤဟါအံၤန့ၣ် တၢ်မၤကိးမံၤကိးကၢ်န့ၣ်ဒီး အအိၣ်ဝဲဒၣ်အဂ့ၢ်အကျိၤကမၢ် ဘၣ်မံဘၣ်စၢ်အိၣ်အဂ့ၢ်အကျိၤ အကျိၤအိၣ်ဒီးဝဲဒၣ် အဂ့ၢ်အိၣ်ဒီးဝဲဒၣ် တမံၤတမံၤတကၢ်တကၢ် ဘၣ်မံဘၣ်စၢ် ပဘၣ်မၤဖီၣ်အခံ ဘၣ်မၤဖီၣ်အခံ တမၤဖီၣ်အခံဒီး လဲၤတဂ့ၤဘၣ် ဘၣ်မံဘၣ်စၢ်ဒီးနမၤဖီၣ်နီကဆီ ဖီၣ်တၢ်ခံန့ၣ်ဒီး အတဂီၢ်ယဘီၣ် ဘၣ် လဲၤလၢကျဲခိၣ်ကျဲဃၢၤဒိၣ်ဒိၣ်ဆံးဆံး မ့ၢ်လၢအကဂ့ၤဝဲဒၣ် အဒိးဒ်သိးပှၤ မၤလိတၢ် မၤလိတၢ်